ယွၤပှၤဂီၢ်မုၢ်ကိးဂၤဒဲးမ့ၢ်ဂ့ၤ, လၢစီၤပၤလၢတၢ်ဒ့မ့ၢ်ဂ့ၤ, စံးဘျုးဘၣ်သုကိးဒံကိးနီၢ်ဂၤဒဲးန့ၣ်လီၤ. အခဲအံၤ ပကလဲၤဆူတၢ်ကစီၣ်ဆၢကတီၢ်န့ၣ်လီၤ. ဒ်ပသရၣ်မုၣ်လၢကဟ့ၣ်ခီဟ့ၣ်နီၤပှၤ ကစၢ်ကတၢၢ်ဃုထၢပာ်ဝဲဒၣ် လံာ်စီဆှံတတီၤ ဖျါဖဲ 1 မိၤၡ့ ဆၢဒိၣ် 12 အဆၢဖိ 1, 2, 1 မိၤၡ့ ဆၢဒိၣ် 12 အဆၢဖိ 1, 2, ဒီးယွၤစံးဘၣ်စီၤအၤဘြၤဟၣ်, ဟးထီၣ်နဲလၢနထံနကီၢ်ဒီးလၢနဘူးနတံၢ်အအိၣ်, ဒီးလၢနပၢ်အဟံၣ်ဆူကီၢ်တဘ့ၣ်လၢယကဒုးနဲၣ်နၤတက့ၢ်. ဒီးယကဒုးကဲထီၣ်နၤလၢပှၤတကလုာ်ဖးဒိၣ်, ဒီးယကဆိၣ်ဂ့ၤနၤ, ဒီးယကပာ်ဒိၣ်နမံၤ, ဒီးနကကဲထီၣ်တၢ်ဆိၣ်ဂ့ၤလီၤ. ခဲအံၤ ပှၤလၢကဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါ မ့ၢ်ဝဲဒၣ် ကညးသရၣ်မုၣ်အဲၣ်ဒုးန့ၣ်လီၤ. ဟ့ၣ်လီၤက့ၤတၢ်ဆၢကတီၢ်လၢစုပူၤန့ၣ်လီၤ. ဆိကတၢၢ် တချုးလၢယလဲၤဒံးလၢ ဟ့ၣ်ခီဟ့ၣ်နီၤလိာ်သးလၢ ဟ့ၣ်ဂံၢ်ဘါလိာ်သးအဆၢကတီၢ်အခါန့ၣ် ယအဲၣ်ဒိးစံးဘျုးက့ၤ ကစၢ်သးဘိယွၤအဘျုးအဖှိၣ်, မ့ၢ်အဂ့ၢ်ဒ်လဲၣ် မ့ၢ်လၢသရၣ်မုၣ်တဂၤန့ၣ် ယတဲအီၤ, ဒီးခီဖျိလၢတချုးတဒါဘၣ်အဃိ, ဒီးယသ့ၣ်ညါဘၣ်က့ၤလၢမ့ၢ်ဒၣ်တၢ်ဆိၣ်ဂ့ၤလၢယဂီၢ်လီၤ. အဃိယစံးဘျုးဘၣ်စ့ၢ်ကီးကစၢ်ယွၤအဘျုးအဖှိၣ်လၢဆိၣ်ဂ့ၤယၤ, ဒီးတကးဒံးဘၣ် ဒုးမၤဒံးယၤတၢ်မၤအဃိန့ၣ်လီၤ. ဒီးတချုး ဒီးတကးဒံးဘၣ် ယအဲၣ်ဒိးစံးဘျုးက့ၤတၢ်ဒုးဖးယံာ်, ဒီးတနံၣ်တဘျီအစှၤကတၢၢ်ဒုး ယပာ်လီၤယသးလၢ ယကစံးဘျုးက့ၤကစၢ်ယွၤ, တကးဒံးဘၣ်ဒီပုၢ်ဒီဝဲၢ် ခိၣ်နၢ်သရၣ်သမါသ့ၣ်တဖၣ်, မိၢ်သ့ၣ်တဖၣ် လၢထီဘိ မ့ၢ်ဝဲဒၣ်ပှၤသ့ၣ်တဖၣ်လၢဟ့ၣ်ဂံၢ်ဟ့ၣ်ဘါယၤ, တကးဒံးဘၣ်ဆီၣ်ထွဲယၤ, ယတမ့ၢ်တၢ်နီတမံၤဘၣ် ဘၣ်ဆၣ်သနာ်က့ ခီဖျိလၢမိၢ်ပၢ်သရၣ်သမါခိၣ်နၢ်သ့ၣ်တဖၣ်အဃိန့ၣ်န့ၣ် ယလဲၤခီဖျိဘၣ်ဒံးယတၢ်အိၣ်မူ ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, အဃိယစံးဘျုးဘၣ်စ့ၢ်ကီးမိၢ်ပၢ်သရၣ်သမါသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ တနံၣ်တလါညါအံၤ လၢပတၢ်ဖံးတၢ်မၤပူၤ လၢခရံာ်တၢ်အိၣ်ဖှိၣ်ခၢၣ်စး ယစံးဘျုးဘၣ်စ့ၢ်ကီးမိၢ်ပၢ်သရၣ်သမါဒီပုၢ်ဒီဝဲၢ်သ့ၣ်တဖၣ် လၢမၤဘူၣ်မၤတီၢ်စ့ၢ်ကီး မုၣ်ကမဲဖိဃဲမ့ၢ်ဂ့ၤ, ပှၤဆူးပှၤဆါသ့ၣ်တဖၣ်အဂီၢ်မ့ၢ်ဂ့ၤ, လၢတၢ်မၤဘူၣ်မၤတီၢ်မ့ၢ်ဂ့ၤ, လၢတၢ်ထုကဖၣ်မ့ၢ်ဂ့ၤ, ယစံးဘျုးဘၣ်သုဒိၣ်မးစ့ၢ်ကီးန့ၣ်လီၤ. ဒီးတကးဒံးဘၣ်စံးဘျုးဘၣ်စ့ၢ်ကီးသရၣ်သမါ လၢကသံၣ်သရၣ်သရၣ်မုၣ်သ့ၣ်တဖၣ် လၢထီဘိတဘိယူၢ်ဃီလၢဆဲးကျိးန့ၢ်တီၤမ့ၢ်ဂ့ၤ, တကးဒံးဘၣ်အမဲာ်ညါလၢမဲာ်သကိးမဲာ်ဒၣ်လဲာ် ဖဲယလိၣ်ဘၣ်တၢ်မၤစၢၤလၢယပှၤဆူးပှၤဆါသ့ၣ်တဖၣ် တဘျီလၢ်လၢ်ဒီးအဝဲသ့ၣ်ဟ့ၣ်ကူၣ်ဟ့ၣ်ဖးယၤ မၤစၢၤယၤအသိး ယစံးဘျုးဘၣ်စ့ၢ်ကီး ကသံၣ်သရၣ်သရၣ်မုၣ်သ့ၣ်တဖၣ် ဒီးပှၤလၢမၤစၢၤဆီၣ်ထွဲယၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးဖဲတဘျီဘၣ်တဘျီလၢဟံၣ်တၢ်ဘါမ့ၢ်ဂ့ၤ, ဖဲလၢဟံၣ်ဖိဃီဖိသ့ၣ်တဖၣ်ဟ့ၣ်ယၤ တၢ်မၤဘူၣ်လံာ်ဒၢ တကးဒံးဘၣ်မဲာ်ညါမုၢ်သၢနံၤ တၢ်မၤဘူၣ်မၤတီၢ်မ့ၢ်ဂ့ၤ, ပသ့ၣ်ညါဘၣ်လၢတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်လၢတၢ်သူတၢ်ကျ့ၤ လၢ ဝဲၤကျိၤတခါအံၤအဂီၢ်စ့ၢ်ကီး တၢ်မၤဘူၣ်မၤတီၢ်သ့ၣ်တဖၣ်န့ၣ် ပသူဘၣ်အီၤ လၢပှဲၤပှဲၤလၢပပှၤဆူးပှၤဆါသ့ၣ်တဖၣ်အဂီၢ်, ဒီးပှၤလၢလိၣ်ဘၣ်ပတၢ်မၤစၢၤအဂီၢ်, အဃိပစံးဘျုးဘၣ်သုဒိၣ်မးစ့ၢ်ကီးန့ၣ်လီၤ. သုလဲၤမ့ၢ်တတုၤဘၣ်ဆၣ်သနာ်က့ တလိၣ်သးဆံးဘၣ်. အဂ့ၢ်ဒ်အံၤ, သုအတၢ်ဟ့ၣ် သုတၢ်မၤစၢၤသ့ၣ်တဖၣ်န့ၣ် လဲၤတုၤဝဲတကးဒံးဘၣ်သုတၢ်ထုကဖၣ်အဃိသတးဒီး ပသ့ၣ်ညါဘၣ်လၢကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ်အဃိ ပစံးဘျုးဘၣ်သုဒိၣ်မးစ့ၢ်ကီးန့ၣ်လီၤ. မုၢ်တဟါညါအံၤ ယပာ်လီၤဝဲယတၢ်ဂ့ၢ်အခိၣ်တီမ့ၢ်ဝဲဒၣ် ကဲထီၣ်တၢ်ဆိၣ်ဂ့ၤစ့ၢ်ကီးန့ၣ်လီၤ. ကဲထီၣ်တၢ်ဆိၣ်ဂ့ၤ, ခါဖဲမ့ၢ်ကပသရၣ်မုၣ် အဝဲဖးဖျါထီၣ်ဝဲဒၣ်လၢ 1 မိၤၡ့ ဆၢဒိၣ် 12 အဆၢဖိ 1 တုၤလၢ 2 ဝံၤလံ, ယတဖးလၢၤဘၣ်. ပသ့ၣ်ညါဘၣ်လၢစီၤအၤဘြၤဟၣ်မ့ၢ်ဝဲဒၣ်ပှၤတဂၤလၢ ကစၢ်ယွၤဃုထၢအီၤ, ဒ်န့ၣ်အသိးမ့ၢ်စ့ၢ်ကီးပှၤတဂၤလၢဒိးသူလီၤအသးစ့ၢ်ကီးန့ၣ်လီၤ. အဃိပထံၣ်ဘၣ်လၢ ကစၢ်ယွၤဆိၣ်ဂ့ၤအီၤတကးဒံးဘၣ်, ဆိၣ်ဂ့ၤစ့ၢ်ကီးပှၤလၢအဘၣ်ဃးဒီးအီၤအဟံၣ်ဖိဃီဖိ, ဒီးတကးဒံးဘၣ်အပှၤကလုာ်သ့ၣ်တဖၣ်စ့ၢ်ကီးန့ၣ်လီၤ. ပထံၣ်ဘၣ်လၢအဆၢဒိၣ် 2 န့ၣ် ပာ်ဖျါထီၣ်စ့ၢ်ကီးဝဲဒၣ်လၢ ခီဖျိလၢ ပၢ်စီၤအၤဘြၤဟၣ်အဃိန့ၣ်န့ၣ် သုမ့ၢ်ဃ့တၢ်တမံၤမံၤလၢယၤန့ၣ် ယကဆိၣ်ဂ့ၤသု, ဒီးယကဆိၣ်ဂ့ၤသုဒ်သိးလၢယဆိၣ်ဂ့ၤအဝဲအသိးန့ၣ်လီၤ. အဃိသတးန့ၣ်န့ၣ် မုၢ်တဟါညါအံၤစ့ၢ်ကီး ဘၣ်ဃးလၢတၢ်ဂ့ၢ်အခိၣ်တီလၢမ့ၢ်ဝဲဒၣ် ကဲထီၣ်တၢ်ဆိၣ်ဂ့ၤအဖီခိၣ်န့ၣ် ယနီၤဖးဃာ်စ့ၢ်ကီး တၢ်နီၤဖးဖိခံဘီစ့ၢ်ကီးန့ၣ်လီၤ. တဘီမ့ၢ်ဝဲဒၣ် ကဲထီၣ်တၢ်ဆိၣ်ဂ့ၤလၢဟံၣ်ဃီဒီးပှၤကလုာ်အဂီၢ်, ကဲထီၣ်တၢ်ဆိၣ်ဂ့ၤလၢဟံၣ်ဃီဒီးပှၤကလုာ်အဂီၢ်, ပသ့ၣ်ညါဘၣ်လီၤ စီၤယိၤသးဖိအဂ့ၢ် ပနၢ်ဟူဘၣ်တလီၢ်လီၢ်လီၤ. အဝဲမ့ၢ်ဝဲဒၣ်ဖိတဂၤလၢပၢ်အဲၣ်အီၤ, ဒီးဒီပုၢ်ဝဲၢ်သ့ၣ်တဖၣ်သးဟ့အီၤ, ဘၣ်ဆၣ်သနာ်က့ဒီး ဒီပုၢ်ဝဲၢ်သ့ၣ်တဖၣ်န့ၣ် ခီဖျိလၢအတၢ်သးဟ့အီၤအဃိသတးန့ၣ် အဝဲသ့ၣ်လဲၤဆါလီၤအီၣ်ဝဲအီၤ, ဘၣ်ဆၣ်သနာ်က့ ဖဲလၢလဲၤတုၤလၢပှၤထံပှၤကီၢ် ဒီးဘၣ်လဲၤကဲကုၢ်ဘၣ်ဆၣ်သနာ်က့န့ၣ် ဒ်အတၢ်မ့ၢ်တၢ်အသိး အဝဲန့ၣ်န့ၣ်အိၣ်မူဝဲအဂ့ၤကတၢၢ်, ဒီးတကးဒံးဘၣ်မ့ၢ်ပှၤတဂၤလၢပာ်ဒိၣ်ကစၢ်လဲၤတၢ်ဒီးကစၢ်, ဒီးတကးဒံးဘၣ်တၢ်လ့တၢ်ပစီမ့ၢ်ဘၣ်အီၤဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ ဟးဆှဲးဝဲန့ၣ်, အဃိသတးဒီးပထံၣ်ဘၣ်လၢ ခီဖျိလၢအဝဲအဃိသတးန့ၣ် အဟံၣ်ဖိဃီဖိအဒီပုၢ်ဝဲၢ်သ့ၣ်တဖၣ် ဘၣ်ဆိၣ်ဂ့ၤ, တကးဒံးဘၣ်အမဲာ်ညါ အပှၤကလုာ်သ့ၣ်တဖၣ်စ့ၢ်ကီး ဘၣ်ဆိၣ်ဂ့ၤလၢအဃိစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ, ပထံၣ်ဘၣ်လၢ ပပှၤကလုာ်ပှၤကညီမ့ၢ်ဂ့ၤ, ပဟံၣ်ဖိဃီဖိတနီၤ ခီဖျိလၢပထံကီၢ်တၢ်ကီတၢ်ခဲတၢ်ဃံတၢ်စ့ၤအဃိသတးန့ၣ်န့ၣ်ဒီး အဝဲသ့ၣ်ဘၣ်ဟးဃ့ၢ်မှံ တကးဒံးဘၣ် ဘၣ်ဟးသုးလီၢ်သုးကျဲ, ဖဲန့ၣ်န့ၣ်ပထံၣ်ဘၣ်လၢတနီၤန့ၣ်န့ၣ် လဲၤတုၤဘၣ်က့ၤဝဲဒၣ်လၢကီၢ်သၢဘ့ၣ်တဘ့ၣ်, ဒီးဖဲလၢလဲၤတုၤတၢ်လီၢ်န့ၣ် ပသ့ၣ်ညါဘၣ်လၢ မ့ၢ်ပှၤသ့ၣ်တဖၣ်လၢဂုာ်ကျဲးစၢးအိၣ်မူဝဲအဂ့ၤကတၢၢ်, တၢ်ကီတၢ်ခဲဘၣ်လဲၤခီဖျိဝဲဒုးကအိၣ်ဝဲအါမးလီၤ. ဘၣ်ဆၣ်သနာ်က့န့ၣ် ခီဖျိလၢသ့ၣ်ညါယွၤအဃိသတးန့ၣ် ပသ့ၣ်ညါဘၣ်လၢ ဒီပုၢ်ဒီဝဲၢ်သ့ၣ်တဖၣ်လၢသ့ၣ်ညါယွၤန့ၣ် အဝဲသ့ၣ်ဆှၢလီၤက့ၤမၤစၢၤက့ၤ တၢ်လၢအထံဖိကီၢ်ဖိသ့ၣ်တဖၣ်အဂီၢ် အပှၤကလုာ်သ့ၣ်တဖၣ်အဂီၢ် ကဲထီၣ်က့ၤတၢ်မၤစၢၤတၢ်ဆိၣ်ဂ့ၤဖးဒိၣ် လၢဟံၣ်ဖိဃီဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးပဝဲလၢမ့ၢ်ပှၤခရံာ်ဖိသ့ၣ်တဖၣ်စ့ၢ်ကီးန့ၣ်လီၤ. တုၤလၢပတဲလၢပမ့ၢ်ဝဲဒၣ် ကစၢ်ယွၤအဖိလံဒီး ပမ့ၢ်ပှၤဘၣ်ဆိၣ်ဂ့ၤတဖၣ်န့ၣ်လံန့ၣ်လီၤ. ဒီးပှၤတဂၤလၢသ့ၣ်ညါလီၤအသးလၢမ့ၢ်ဝဲဒၣ်ပှၤဘၣ်ဆိၣ်ဂ့ၤတဂၤန့ၣ် အတၢ်အိၣ်မူန့ၣ်ပထံၣ်ဘၣ်လၢ အိၣ်မူဒ်တၢ်ကဲဘျုးတကးဒံးဘၣ် အိၣ်မူဝဲဒၣ်ဒ်သိးလၢ ကစၢ်ယွၤတၢ်ဘၣ်အသး, ဒီးအိၣ်မူကဲဘျုးကဲဖှိၣ်လၢဟံၣ်ဖိဃီဖိအဂီၢ်, အိၣ်မူကဲဘျုးကဲဖှိၣ်လၢအကစၢ်အဂီၢ်, အဝဲန့ၣ်တမၤတံာ်တာ်ပှၤနီတဂၤဘၣ်အမဲာ်ညါ, လၢအတၢ်ဆိကမိၣ်ပူၤ အတၢ်သ့ၣ်ညါပူၤန့ၣ် ခီဖျိလၢသ့ၣ်ညါယွၤအဘျုးအဃိသတးန့ၣ်န့ၣ် အဝဲအိၣ်မူဝဲအဂ့ၤကတၢၢ်, ဒီးကဲထီၣ်စ့ၢ်ကီးတၢ်ဆိၣ်ဂ့ၤ လၢပှၤအါဂၤအဂီၢ်, ဒီးကဲဘျုးကဲဖှိၣ်စ့ၢ်ကီးန့ၣ်လီၤ. ပပလၢၢ်ဘၣ်လၢပတၢ်အိၣ်မူ, ဘၣ်သ့ၣ်သ့ၣ်စ့ၢ်ကီး ပှၤစ့ၢ်ကီးကမ့ၢ်ဝဲတၢ်ဒ်န့ၣ်ကအိၣ်သ့ၣ်သ့ၣ်, တဘျီဘျီန့ၣ်န့ၣ် ပှၤလၢဘၣ်ဃးဒီးပှၤ, ပှၤလၢပရ့ဒီးအီၤသ့ၣ်တဖၣ်, ဖဲလၢပရ့ဘၣ်အီၤအဆၢကတီၢ်န့ၣ် ပသးဂံၢ်ဘါထီၣ်, တကးဒံးဘၣ် ဖဲလၢပရ့ဒီးအီၤန့ၣ် မၤသးဒ်သိးပသးန့ၣ်ကလၢၤဝဲ, ပသးန့ၣ် ပသူၣ်ခုသးခု ပဒိးန့ၢ်ဘၣ်တၢ်သူၣ်ခုသးခု, တကးဒံးဘၣ် မၤသးဒ်သိးလၢ ပမၤတၢ်မူတသ့ဘၣ်ဆၣ်သနာ်က့န့ၣ်န့ၣ် ပမ့ၢ်ပှၤတဂၤလၢအဖျဲးတဂၤ, ပမၤသးဒ်သိးပသးန့ၣ်ကလၢၤဝဲအိၣ်ဝဲအသိးတနီၤနီၤဒုဒီး ဖဲလၢပရ့ဘၣ်အီၤအဆၢကတီၢ်န့ၣ် မၤလီၤဘှံးလီၤဘှါပသးအိၣ်ဝဲ တကးဒံးဘၣ် ကဲထီၣ်စ့ၢ်ကီးတၢ်သးဘၣ်တံာ်တာ် တၢ်ကီတၢ်ခဲ, ဒီးတကးဒံးဘၣ်အမဲာ်ညါန့ၣ်န့ၣ် ကဲထီၣ်စ့ၢ်ကီးတဘျီဘျီန့ၣ် ပသးတကလၢၤလၢၤလၢပဘၣ်ရ့ဒီးအီၤ ပဘၣ်မၤဘူၣ်အီၤဘၣ် ပပျံၤအီၤ အိၣ်စ့ၢ်ကီးဝဲန့ၣ်လီၤ. တၢ်ဒ်သိးသ့ၣ်တဖၣ်န့ၣ်န့ၣ် တဂ့ၤဝဲဘၣ်, တမ့ၢ်စ့ၢ်ကီးတၢ်ဆိၣ်ဂ့ၤအကျဲဘၣ်. ဘၣ်ဆၣ်သနာ်က့တဘျီဘျီန့ၣ်န့ၣ် ပမၤဘၣ်အီၤအိၣ်, ဒီးပှၤဂၤစ့ၢ်ကီးမၤဘၣ်ပှၤအိၣ် လၢပသ့ၣ်ညါ ဒီးပတသ့ၣ်ညါအပူၤစ့ၢ်ကီးန့ၣ်လီၤ. အဃိသတးတဘျီဘျီန့ၣ် ပတဲလၢ ပမၤတၢ်တသ့စံးတၢ်ကတိၤမ့ၢ်ဂ့ၤ, ထဲလီၤလၢပသကဲးပဝးမ့ၢ်ဂ့ၤ, တကးဒံးဘၣ်ထဲလီၤလၢပတၢ်ဒိသူၣ်ဒိသးလၢပှၤဂၤအဖီခိၣ် အစှၤကတၢၢ်လၢတၢ်နံၤကမှံဒၣ်လဲာ် ကဲထီၣ်က့ၤတၢ်သူၣ်မံသးမုာ်, တၢ်သူၣ်မံသးမုာ်, တကးဒံးဘၣ်တၢ်သူၣ်ခုသးခုလၢ ပှၤဂၤအဂီၢ်သ့အသိးန့ၣ် မ့ၢ်စ့ၢ်ကီးတၢ်ဆိၣ်ဂ့ၤအကျဲတခါလၢပအိၣ်မူ, ဒီးမ့ၢ်စ့ၢ်ကီးတၢ်လၢပကဲစ့ၢ်ကီးလၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ဒီးဖဲလၢ 1822 န့ၣ် ပသ့ၣ်ညါဘၣ်လၢ ဖိသၣ်ပိာ်မုၣ်ဖိလၢအမ့ၢ်ဝဲဒၣ်တၢ်မၤ, ပကိးလၢတၢ်မၤ အဝဲမ့ၢ်ဒၣ်ပှၤသုးဖံးဖိတဂၤစ့ၢ်ကီးန့ၣ်လီၤ. အဝဲန့ၣ်န့ၣ်အိၣ်လၢကီၢ်အမဲရကၤလၢ ဝ့ၢ်ဖိတဝ့ၢ်, ဒီးအဝဲအိၣ်ဖျဲၣ်လီၤဘၣ်လၢကဲဘၣ်ဝဲဒၣ်ကုၢ်အလီၢ်, ဘၣ်ဆၣ်သနာ်က့လၢအတၢ်ဒိၣ်ထီၣ်ပူၤန့ၣ် ဘၣ်လဲၤခီဖျိဘၣ်တၢ်ကီကီခဲခဲ, ဘၣ်တၢ်တီၢ်ကိးမုၢ်နံၤလီၤ. ဒီးဖဲန့ၣ်န့ၣ် ဘၣ်လဲၤခီဖျိတၢ်မုၢ်တသီန့ၣ်န့ၣ် အကွၢ်နၢ်တဂၤန့ၣ် အဝဲကွံာ်ဘၣ်အီၤဒီးထးခိၣ်ဆၢၣ်တဖျၢၣ်, ဒီးအဝဲအတၢ်ပာ်ဝဲအခိၣ်, ဒီးစးထီၣ်ဖဲန့ၣ်န့ၣ် အခိၣ်သးဃံဆါ, အခိၣ်သးဃံမူ, ဒီးတဘျီဘျီဒၣ်လဲာ်န့ၣ် အဝဲသးပ့ၤနီၣ်စ့ၢ်ကီးအသးစ့ၢ်ကီးန့ၣ်လီၤ. ဒီးဖဲန့ၣ်န့ၣ်န့ၣ် အမိၢ်န့ၣ်န့ၣ် အဝဲန့ၣ်န့ၣ် ဟ့ၣ်ဂံၢ်ဟ့ၣ်ဘါအီၤ ဒီးတဲန့ၢ်အီၤလံာ်စီဆှံအတၢ်တဲပူသ့ၣ်တဖၣ်, ဒီးစီၤမိၤၡ့အတၢ်တဲပူသ့ၣ်တဖၣ်, ဒီးထီဘိန့ၣ် အဝဲနၢ်ဟူဘၣ်ဝဲ, ဒီးဒိၣ်ထီၣ်ဘၣ်ဝဲတဆီဘၣ်တဆီတုၤဒၣ်လဲာ်လၢ ပှၤကဆါလီၤအီၣ်ကွံာ်အီၤအသီတတီၤလၢကုၢ်အလီၢ်, ဖဲန့ၣ်အဆၢကတီၢ်န့ၣ် အဝဲဂုာ်ကျဲးစၢး, ဒီးအဝဲဟးဃ့ၢ်ဝံၤဝဲ, ဃ့ၢ်ဝံၤဝဲဒီးအဝဲထူၣ်ဖျဲးဝံၤဝဲတဂၤလီၤ. ဖဲန့ၣ်န့ၣ်ထူၣ်ဖျဲးဘၣ်ဆၣ်သနာ်က့န့ၣ် အသးတမံဝဲဘၣ်. မ့ၢ်တခီသ့ၣ်နီၣ်ထီၣ်က့ၤအပှၤကလုာ်ဒူၣ်ဖိထၢဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဘၣ်အိၣ်လၢကုၢ်အလီၢ်သ့ၣ်တဖၣ်, ဒီးဖဲန့ၣ်န့ၣ် အဝဲဂုာ်ကျဲးစၢးလၢတၢ်ကီတၢ်ခဲတၢ်ဃံတၢ်စ့ ဘၣ်က့ၤဝဲ အပှၤကလုာ်သ့ၣ်တဖၣ်, ဒီးပထံၣ်ဘၣ်လၢကစၢ်ယွၤဆိၣ်ဂ့ၤအီၤ, ဒ်ကစၢ်ယွၤဆိၣ်ဂ့ၤအီၤအသိး, ဟ့ၣ်မူဟ့ၣ်ဒါအီၤအသိး အဝဲစ့ၢ်ကီး မ့ၢ်ပှၤတဂၤလၢဒိးသူလီၤအသး, ဒီးကဲထီၣ်ဘၣ်က့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ လၢအပှၤကလုာ်အဂီၢ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ ပဝဲစ့ၢ်ကီးဖဲလၢပအိၣ်လၢဝ့ၢ်ပူၤ ပအဲၣ်ဒိးမၤစၢၤစ့ၢ်ကီးပပှၤကလုာ်သ့ၣ်တဖၣ်, ဘၣ်ဆၣ်သနာ်က့ပမၤစၢၤအီၤတသ့ဘၣ်, ဘၣ်သ့ၣ်သ့ၣ်ပကတဲလၢ ပမၤစၢၤအီၤတဘၣ်ဘၣ်, ဘၣ်ဆၣ်သနာ်က့ထဲတမံၤ ဖဲလၢပအိၣ်တၢ်အလီၢ်န့ၣ် ပထုကဖၣ်လၢအဂီၢ်သ့, ဒီးအသီတခါန့ၣ်န့ၣ် ပကစံးကတိၤက့ၤပပှၤကလုာ် ပတၢ်စံးတၢ်ကတိၤ, ဒီးပကပာ်လုၢ်ပာ်ပှ့ၤက့ၤ ပတၢ်ဆဲးတၢ်လၤ ပထူသနူသ့ၣ်တဖၣ်အံၤ, အအံၤစ့ၢ်ကီးမ့ၢ်စ့ၢ်ကီး ပတၢ်မၤဂ့ၤဘၣ်က့ၤပပှၤကလုာ် လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ဒီးတၢ်ခံဘီတဘီမ့ၢ်ဝဲဒၣ် ကဲထီၣ်တၢ်ဆိၣ်ဂ့ၤလၢတၢ်အိၣ်ဖှိၣ်ဒီးတၢ်သးခုကစီၣ်အဂီၢ်, ကဲထီၣ်တၢ်ဆိၣ်ဂ့ၤလၢတၢ်အိၣ်ဖှိၣ်ဒီးတၢ်သးခုကစီၣ်အဂီၢ်, ဖဲလၢယလဲၤဟးဘၣ်လၢဝ့ၢ်ကံၢ်မဲအဆၢကတီၢ်, ဒီးယလဲၤဘါထုကဖၣ်ဝဲ, ယလဲၤဘါဘၣ်ယွၤလၢသရိာ်တဖျၢၣ်, ဒီးယထံၣ်ဘၣ်လၢအတၢ်တိာ်ထူ, ဖဲလၢယဟးတတီၤဘၣ်တတီၤ ဖဲလၢယဟးဘါယွၤန့ၣ် အဝဲယပာ်သူၣ်ပာ်သးဝဲဒၣ် တၢ်အိၣ်ဖှိၣ်တဖှိၣ်ဘၣ်တဖှိၣ်အတၢ်တိာ်ထူ, ဒီးဖဲန့ၣ်ယထံၣ်ဘၣ်လၢတၢ်အိၣ်ဖှိၣ်တဖှိၣ်အံၤ အတၢ်တိာ်ထူမ့ၢ်ဝဲဒၣ် မ့ၢ်ကဒ် ယတၢ်ဂ့ၢ်အခိၣ်တီအသိးလီၤ. ကဲထီၣ်တၢ်ဆိၣ်ဂ့ၤ, ဒီးအဝဲဃုထၢစ့ၢ်ကီးဝဲလံာ်စီဆှံတဆၢအံၤလီၤ. ဒီးဖဲန့ၣ်န့ၣ် ယဘၣ်သူၣ်ဘၣ်သးလံာ်စီဆှံတဆၢအံၤ, ဒီးယထံၣ်ဘၣ်လၢအဝဲသ့ၣ်န့ၣ် တမ့ၢ်ထဲလၢပာ်လီၤအတၢ်တိာ်ထူဘၣ်. မ့မ့ၢ်တခီမ့ၢ်ပှၤသ့ၣ်တဖၣ်လၢမၤဂ့ၤမၤစၢၤတၢ် ဒ်အတၢ်တိာ်ထူအသိးန့ၣ်အိၣ်မူဝဲ, သရၣ်သမါခိၣ်နၢ်သ့ၣ်တဖၣ်န့ၣ် တနီၤမ့ၢ်ဒၣ်ပှၤကီၢ်ပယီၤဖိလီၤ. ဘၣ်ဆၣ်သနာ်က့ ပထံၣ်ဘၣ်လၢဖဲလၢလဲၤဆီလီၤအသးလဲၤတုၤအိၣ်ဖဲန့ၣ်ဒီး ပပှၤကီၢ်ပယီၤဖိသ့ၣ်တဖၣ် ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ်မ့ၢ်ဂ့ၤ, ဒီး ဖိလံၤတနီၤလၢလဲၤဒီး မၤလိမၤဒိးတၢ်မ့ၢ်ဂ့ၤ, တနီၤဒုဒီးလဲၤဖံးလဲၤမၤတၢ်ကီတၢ်ခဲအိၣ်ထီၣ်လၢလံာ်လဲၢ် ဒီးတၢ်အိၣ်တၢ်ဆိးအလီၢ်အဆၢကတီၢ်န့ၣ် ပထံၣ်ဘၣ်လၢအဝဲသ့ၣ်အတၢ်အိၣ်ဖှိၣ်ဖိတနီၤ လၢမ့ၢ်ဝဲဒၣ်ထံဖိကီၢ်ဖိသ့ၣ်တဖၣ်န့ၣ် သုးကျဲၤကတဲာ်ကတီၤမၤစၢၤဝဲ, ကဟုကယာ်ဝဲ, ဆှၢထီၣ်ဆှၢလီၤဝဲ, ဒီးမ့ၢ်စ့ၢ်ကီးတၢ်ဘျုးတၢ်ဖှိၣ်တခါလၢအဝဲသ့ၣ်ကဲထီၣ်စ့ၢ်ကီးကျဲးစၢးအဂ့ၤကတၢၢ်အသိး ပထံၣ်ဘၣ်လၢကဲထီၣ်စ့ၢ်ကီး တၢ်အဂ့ၤကတၢၢ် တၢ်ဆိၣ်ဂ့ၤအကျဲတမံၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ. တမ့ၢ်ထဲလၢဖဲန့ၣ်ဘၣ်. မ့မ့ၢ်တခီပထံၣ်ဘၣ်စ့ၢ်ကီးလၢ ကီၢ်တဘ့ၣ်ဘၣ်တဘ့ၣ် ဖဲလၢပထံပကီၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ ဒီးဘၣ်သုးလီၢ်သုးကျဲအဆၢကတီၢ်န့ၣ် ပထံၣ်ဘၣ်လၢ တၢ်ကီတၢ်ခဲမ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ် ပကီၢ်ပူၤဒၣ်လဲာ် ကစၢ်ယွၤပာ်လီၤန့ၢ်ပှၤ ဃုထၢန့ၢ်ပှၤ ပှၤလၢ ပဒိးသူလီၤအသး ဒီးပှၤလၢကမၤစၢၤပှၤ ကကဲထီၣ်တၢ်ဆိၣ်ဂ့ၤ လၢ ပဂီၢ်သ့ၣ်တဖၣ်အိၣ်စ့ၢ်ကီးဝဲအါမးစ့ၢ်ကီးန့ၣ်လီၤ. ပထံၣ်ဘၣ်လၢပှၤအါဒံအါဂၤဝဲအသိးန့ၣ် မ့ၢ်စ့ၢ်ကီးပှၤသ့ၣ်တဖၣ်လၢ မၤဝဲအဂ့ၤကတၢၢ် ဒီးခီဖျိလၢအဝဲသ့ၣ်အဃိသတးဒီး ပထံၣ်ဘၣ်စ့ၢ်ကီးလၢ ကဲထီၣ်စ့ၢ်ကီး တၢ်ဆိၣ်ဂ့ၤဒီးတၢ်ဘျုးစ့ၢ်ကီးလၢ ပှၤလၢလိၣ်ဘၣ်တၢ်မၤစၢၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ. ဖဲလၢလံာ်စီဆှံပူၤ မးသဲ 9 အဆၢဖိ 13, 14 ဖဲန့ၣ်ဒုဒီး အဝဲပာ်ဖျါထီၣ်ဝဲဒၣ်လၢ ဒိလီၤစ့ၢ်ကီးပဝဲပှၤခရံာ်ဖိသ့ၣ်တဖၣ်လၢပမ့ၢ်ဝဲဒၣ် တၢ်ကပီၤ ဒီးတကးဒံးဘၣ်အံသၣ်, အဝဲဒိလီၤဝဲဒၣ်လၢပမ့ၢ်ဝဲဒၣ်အံသၣ် ပမ့ၢ်ဝဲဒၣ်တၢ်ကပီၤသ့ၣ်တဖၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ အါစုအါဘျီဒုဒီး ပလီၤတူာ်လီၤကာ်လီၤ. ပမၤကမၣ်ဘၣ်တၢ် ဒီးပကဲထီၣ်ဘၣ်စ့ၢ်ကီးအံသၣ်အဟီလၢကဲထီၣ်က့ၤတၢ်တဂ့ၤသ့ၣ်တဖၣ်အိၣ်စ့ၢ်ကီးဝဲန့ၣ်လီၤ. ယတတဲပှၤဂၤဘၣ်, မ့ၢ်ဒၣ်ယတဲလီၤက့ၤယကစၢ်ယသးလီၤ. ဖဲလၢအပူၤကွံာ်အလါသ့ၣ်တဖၣ်န့ၣ် ဖဲလၢယဟဲဒုးတၢ်အီၣ် ဒီးလၢတၢ်တပာ်သူၣ်ပာ်သးအပူၤန့ၣ် ယဲယၤန့ၣ် ယနၢပယိာ်ဆံးတန့ၢ်ဘၣ်. ဘၣ်ဆၣ်သနာ်က့န့ၣ် ယသကိးမုၣ်တဂၤန့ၣ် အဝဲဟဲတဲယၤ နဖူပယိာ်ဆံးဧါ, ခီဖျိလၢယနၢဘၣ်အဃိသတးန့ၣ်န့ၣ် ကဲထီၣ်စ့ၢ်ကီး ယခိၣ်မူထီၣ် ဘီဒုအဝဲမူဒီးဘီ ဒီးယသးတမုာ်ဘၣ် လၢယဃိဒီး ကဲထီၣ်က့ၤတၢ်ဆူးတၢ်ဆါဒ်အံၤ, ဒီးခံခါတခါန့ၣ်န့ၣ် ဖဲလၢယသးစၢ်အခါ ယတသးပ့ၤနီၣ်နီတဘျီဘၣ်လၢယမၤကမၣ်တၢ်န့ၣ်န့ၣ် မ့ၢ်အဂ့ၢ်ဒ်လဲၣ်န့ၣ် အညါတဂၤန့ၣ် အဝဲဘၣ်မူဘၣ်ဒါလၢကဘၣ်ဟဲထၢဝဲဒၣ်တၢ်မၤဘူၣ်တဘျီဘၣ်တဘျီလၢ တလါတဘျီလၢဟံၣ်လီၤ. ဒီးအဝဲဟဲထၢဝဲဒၣ်တၢ်မၤဘူၣ်အဆၢကတီၢ်န့ၣ် ယသံကွၢ်အီၤ, ယဘၣ်ဟ့ၣ်နၤထဲလဲၣ်. အဝဲတဲဒၣ်ကွၢ်လၢနသးအိၣ်နဟ့ၣ်သ့လီၤ. ဒီးဖဲန့ၣ်ယဟ့ၣ်လီၤအဆၢကတီၢ်န့ၣ် အဝဲအသးတမံဝဲဘၣ်. မ့ၢ်တခီအဝဲတဲဆၢယၤလၢ နဟ့ၣ်ယၤထဲအံၤလီၤဘၣ်မနုၤလဲၣ်. ဘၣ်ဖဲန့ၣ်န့ၣ် ယသးန့ၣ်ဒိၣ် အဃိယတဲမ့ၢ်နၤန့ၣ် ယတဲဆၢလၢတၢ်သူၣ်ဒိၣ်သးဖျိးအပူၤ ယတဲအီၤအဃိသတးန့ၣ်န့ၣ် ယတဲမ့ၢ်နၤ ယကဘၣ်ဟ့ၣ်နၤထဲလဲၣ် ယသံကွၢ်နၤ, ဒီးယဟ့ၣ်နၤဒီးနသးတမံဘၣ်. ဒီးဖဲန့ၣ်ဆၢကတီၢ်န့ၣ်န့ၣ် ယလဲၤတဲဘၣ်အီၤဒ်န့ၣ်ဒီး အဝဲန့ၣ်အသးတမုာ်ဘၣ် အခိၣ်န့ၣ်လီၤမှဲဝံၤဘၣ်နီၤ, မၤသးဒ်သိးအသးတမုာ်ဘၣ်. ဖဲန့ၣ်န့ၣ် အသးတမုာ်နာ်က့ ယဲယတကွၢ်လၢၤဘၣ်, ယဟ့ၣ်အါထီၣ်က့ၤအီၤဝံၤဒီးယအိၣ်လၢယကျိာ်လီၤ. ဒီးအဝဲတယံာ်ဘၣ်ဒီးလဲၤထၢက့ၤအီၤဒီးတၢ်မၤဘူၣ်လၢဟံၣ်အသီတဖျၢၣ်လၢဟံၣ်ကပၤ, ဖဲန့ၣ်န့ၣ် တတီၤဖိန့ၣ် ယထံၣ်ဘၣ်လၢပှၤဟဲဃ့ယၤသးမံယၤသံ, ဘၣ်ယတဲအီၤဘၣ်မနုၤအဃိသတးလဲၣ် နဃ့ယၤသးမံယၤသံ တဲအညါဂၤန့ၣ် အသွံၣ်တိထီၣ်, သ့ၣ်ညါလံ အအံၤလၢယတၢ်စံးတၢ်ကတိၤအဃိသတးန့ၣ် အညါဂၤသွံၣ်တိထီၣ်, အဃိသတးတဘျီဘျီန့ၣ်န့ၣ် အံသၣ်အီၤန့ၣ် အတၢ်န့ၢ်တၢ်အီၤန့ၣ် အိၣ်ထဲအဂ့ၤအဃိသတးန့ၣ် ဘၣ်တၢ်ဒိလီၤပှၤလၢအံသၣ်, အံသၣ်န့ၣ်န့ၣ် မၤနၢၤဝဲဒၣ်တၢ်နၢအုၣ်နၢကျၢၤ, အံသၣ်န့ၣ်န့ၣ် လၢပသုပူၤန့ၣ် မ့ၢ်တပာ်ပအီၣ်တဘဲဘၣ်, ခီဖျိလၢအံသၣ် ပမ့ၢ်လဲၤလၢတၢ်ဆါဟံၣ်တၢ်ဆါဒၢးန့ၣ်န့ၣ် ပမ့ၢ်ဂံၢ်စၢ်ဘါစၢ်ဂံၢ်လီၤန့ၣ်န့ၣ် ပှၤသီန့ၢ်ပှၤအံသၣ်ထံ, အံသၣ်အတၢ်မ့ၢ်တၢ်အိၣ်ထဲတၢ်အဂ့ၤလီၤ. ဘၣ်ဆၣ်သနာ်က့န့ၣ် ပဝဲလၢမ့ၢ်ပှၤခရံာ်ဖိသ့ၣ်တဖၣ်န့ၣ် တဘျီဘျီန့ၣ် ပကဲထီၣ်အံသၣ်လၢအဟီလၢ ကဲထီၣ်က့ၤတၢ်ဆူးတၢ်ဆါလၢပဂီၢ်အိၣ်စ့ၢ်ကီးဝဲ အဃိပဘၣ်ပလီၢ်စ့ၢ်ကီးပသးစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ. တဘျီလၢပတၢ်အိၣ်မူပူၤန့ၣ် ပသ့ၣ်ညါဘၣ်စ့ၢ်ကီးန့ၣ်လီၤ. ပသးန့ၣ်န့ၣ် ခီဖျိလၢတၢ်အၢတၢ်သီသ့ၣ်တဖၣ် မၤနၢၤပှၤတကးဒံးဘၣ်အမဲာ်ညါ ပသး ပသးလၢအမ့ၢ်ဝဲဒၣ်တၢ်အကံၢ်အခါသ့ၣ်တဖၣ်အံၤ လုၢ်ဘၢပှၤ, အဃိသတးန့ၣ်န့ၣ် ပကမၤနၢၤတၢ်အဂီၢ်န့ၣ်တသ့ဘၣ်. အဃိသတးန့ၣ်န့ၣ် ပဝဲလၢမ့ၢ်ပှၤခရံာ်ဖိသ့ၣ်တဖၣ်န့ၣ် ပအိၣ်စ့ၢ်ကီးဒီး ဒ်သိးပကမၤနၢၤတၢ်အဂီၢ်န့ၣ် ထီဘိတဘိယူၢ်ဃီ ပကဘၣ်ကူစါလီၤက့ၤပသး ဖဲလၢတၢ်ဆူးတၢ်ဆါတခါအံၤ အလၢသုတဒိၣ်ထီၣ်အဆၢကတီၢ် လၢပတၢ်သူၣ်က့ၣ်သးကါ ပတၢ်ပာ်သူၣ်ပာ်သးလၢအတဂ့ၤသ့ၣ်တဖၣ်အံၤ တၢ်ဆူးတၢ်ဆါလၢအအၢသ့ၣ်တဖၣ်အံၤ ဒ်သိးသုတဒိၣ်ထီၣ်အဆၢကတီၢ်န့ၣ် ပကဘၣ်ကူစါလီၤက့ၤပသးခီဖျိလၢ ပဖးက့ၤယွၤကလုၢ်ကထါမ့ၢ်ဂ့ၤ, ပဘါထုကဖၣ် ဒီးရ့လိာ်သးလၢကစၢ်ယွၤမ့ၢ်ဂ့ၤ, တကးဒံးဘၣ်ဟ့ၣ်လီၤအးလီၤက့ၤသးလၢကစၢ်ယွၤစုပူၤ ဒ်သိးကစၢ်ယွၤကပၢပှၤ ဒီးကကတဲာ်ကတီၤစ့ၢ်ကီးတၢ်လၢပဂီၢ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ. လၢပတၢ်ဖံးတၢ်မၤအပူၤစ့ၢ်ကီး ပသ့ၣ်ညါစ့ၢ်ကီးန့ၣ်လီၤ. ကစၢ်ယွၤန့ၣ်လၢ ပဝဲပှၤခရံာ်ဖိသ့ၣ်တဖၣ်န့ၣ်န့ၣ် ပသ့ၣ်ညါဘၣ်လၢကစၢ်ယွၤန့ၣ်ဆိၣ်ဂ့ၤပှၤဒ်သိးသိးလီၤ. တအဲၣ်ပှၤဖုၣ်ထံၣ်ဖုၣ်ထီဘၣ်, မ့မ့ၢ်တခီဆိၣ်ဂ့ၤပှၤဒ်သိးသိးလီၤ. ဘၣ်ဆၣ်သနာ်က့ ဟ့ၣ်လီၤပှၤမူဒါဒုဒီးတဂၤဒီးတဂၤတဒ်သိးဘၣ်. တနီၤနီၤဒုဒီးကမ့ၢ်ပှၤလၢ သ့စံးသ့ကတိၤဒီးတဲတၢ်လၢတၢ်မဲာ်ညါသ့, တနီၤနီၤဒုကမ့ၢ်ပှၤလၢလီၢ်ခံဒီးဆီၣ်ထွဲစ့ၢ်ကီးတၢ်သ့, ဒီးတနီၤနီၤဒုကမ့ၢ်ပှၤလၢအပၢဟံၣ်ဖိဃီဖိ ဒ်သိးမိၢ်သ့ၣ်တဖၣ်န့ၣ် အဝဲသ့ၣ် ကစၢ်ယွၤကဟ့ၣ်မူဟ့ၣ်ဒါအီၤ ဒ်သိးအဝဲသ့ၣ်ကမ့ၢ်ဝဲဒၣ်ပှၤသ့ၣ်တဖၣ်လၢ ဖီအီၣ်တ့ၤအီၣ် ကဟုကယာ်က့ၤဟံၣ်ဖိဃီဖိ, တၢ်သ့ၣ်တဖၣ်အံၤမ့ၢ်ဒၣ်ကစၢ်ယွၤအတၢ်ဆိၣ်ဂ့ၤဒီးအတၢ်မၤခဲလၢာ်လီၤ. တၢ်မၤတခါဂ့ၤတခါဂ့ၤ အဒိၣ်ဂ့ၤအဆံးဂ့ၤ, ပတဲလၢအဒိၣ်အဆံးတသ့ဘၣ်, အိၣ်ထဲအိၣ်ဒီးအလုၢ်အပှ့ၤဒီး ပဝဲကိးဂၤဒဲးစ့ၢ်ကီး ပအိၣ်စ့ၢ်ကီးဒီးပလုၢ်ပပှ့ၤလီၤ. အဃိသတးန့ၣ်န့ၣ် ပမ့ၢ်က့ၤဆိကမိၣ်က့ၤန့ၣ်န့ၣ် လၢတၢ်ဖံးတၢ်မၤပူၤန့ၣ် ပှၤမၤတၢ်အီၤဒုကအိၣ်, ဒီးဘၣ်ဆၣ်သနာ်က့ ပှၤဟ့ၣ်မၤပူၤတၢ်မ့ၢ်တအိၣ်ဘၣ်ဆၣ်သနာ်က့ဒီး တၢ်မၤန့ၣ်တကဲထီၣ်ဘၣ်. ဒ်န့ၣ်အသိးလီၤ. ပှၤဟ့ၣ်မၤဘူၣ်တၢ်သ့ၣ်တဖၣ်မ့ၢ်အိၣ်, ဒီးပှၤမၤတၢ်မ့ၢ်တအိၣ်ဘၣ်ဆၣ်သနာ်က့ဒီး ကဲထီၣ်ဝဲတသ့ဘၣ်. အဃိသတးပဘၣ်သ့ၣ်ညါလီၤလၢပဝဲလၢပလီၢ်ပသနၢၣ်ဒၣ်ဝဲန့ၣ် ပတဲအၢတဲသီလီၤပသးတသ့ဘၣ်. ပအိၣ်ဒီးပလုၢ်ပပှ့ၤကိးဂၤဒဲးလၢပလီၢ်ပသနၢၣ်ဒၣ်ဝဲ, လၢတၢ်မၤသကိးတၢ်အဖီခိၣ်မး တၢ်မၤနၢၤန့ၣ်ကအိၣ်လီၤ. ပမၤဒၣ်တဂၤဒၣ်ဝဲနာ်က့တသ့လ့ၤတက့ၢ်ဘၣ်. အဃိပဘၣ်သ့ၣ်ညါလီၤက့ၤပလုၢ်ပပှ့ၤ လၢပဒိးန့ၢ်ဘၣ်တၢ်ခွဲးတၢ်ယာ်အလီၢ် ဒ်ကစၢ်ယွၤဃုထၢပှၤအသိး ပကဒိးသူလီၤပသး ပှဲၤဒီးတၢ်သူၣ်ခုသးခု, ဒီးတကးဒံးဘၣ်အမဲာ်ညါ လၢပတၢ်မၤအပူၤဒၣ်လဲာ် ပကသ့မ့ၢ်ပှၤသ့ၣ်တဖၣ်လၢကဲထီၣ်စ့ၢ်ကီးတၢ်ဘျုး, ကဲထီၣ်စ့ၢ်ကီးတၢ်ကပီၤ, ကဲထီၣ်စ့ၢ်ကီးတၢ်ဆိၣ်ဂ့ၤအဂ့ၤကတၢၢ်စ့ၢ်ကီးန့ၣ်တက့ၢ်. ယဖးဘၣ်စ့ၢ်ကီးလံာ်ဖိတဘ့ၣ်လၢဘၣ်တၢ်ကွဲးအီၤ လၢအဝဲတဲဝဲဒၣ်, ဖဲလၢတၢ်အိၣ်ဖှိၣ်ပူၤ နမ့မ့ၢ်ပှၤလၢကဲခိၣ်ကဲနၢ်န့ၣ် မၤအီၤအဂ့ၤကတၢၢ်, ဒီးမၤတၢ်လၢလၢာ်ဂံၢ်လၢာ်ဘါဟ့ၣ်လီၤနသးစ့ၢ်ကီးန့ၣ်တက့ၢ်. ဒီးနမ့မ့ၢ်စ့ၢ်ကီးတၢ်အိၣ်ဖှိၣ်ဖိတဂၤ လၢနမူနဒါမ့ၢ်တအိၣ်ဘၣ်ဆၣ်သနာ်က့ဒီး မ့ၢ်စ့ၢ်ကီးပှၤသ့ၣ်တဖၣ်လၢဆီၣ်ထွဲက့ၤနခိၣ်နနၢ်အတၢ်ဖံးတၢ်မၤ နတၢ်အိၣ်ဖှိၣ်န့ၣ်တက့ၢ်. မ့ၢ်တၢ်ကတိၤလၢလုၢ်ဒိၣ်ပှ့ၤဒိၣ်စ့ၢ်ကီးန့ၣ်လီၤ. ဒီးမုၢ်ဂၤန့ၣ် အဝဲယတၢ်သးစဲအိၣ်တခါ လၢယဘၣ်ဃုသ့ၣ်ညါဝဲပအူအဂ့ၢ်စ့ၢ်ကီးန့ၣ်လီၤ. ပအူန့ၣ်ပသ့ၣ်ညါလီၤ. မ့ၢ်တၢ်ဖိဃၢ်ဖိဆံးဆံးဖိတခါလီၤ. ဘၣ်ဆၣ်သနာ်က့လၢယဟံၣ်န့ၣ် ပအူသ့ၣ်တဖၣ်န့ၣ်ထီၣ် ဒီးမၤဟးဂီၤကွံာ်ဝဲတၢၢ်သ့ၣ်တဖၣ်, ဒီးယမိၢ်န့ၣ်တနံၤဘၣ်တနံၤန့ၣ် အတၢ်မၤအါလၢဘၣ်ဟးမၤသံဝဲဒၣ်ပအူသ့ၣ်တဖၣ်လီၤ. ဒီးဖဲန့ၣ်န့ၣ်န့ၣ် မၤသံဝဲဒၣ်လၢကျဲအါဘိ ပှၤမ့ၢ်တဲအီၤဂ့ၢ်ဒ်အံၤ မၤဝဲဒ်အံၤဂ့ၢ်ဒ်အံၤ ဘၣ်ဆၣ်သနာ်က့ထံၣ်ဘၣ်လၢပအူသ့ၣ်တဖၣ်တသံဘၣ်. မ့ၢ်တခီမၤဟးဂီၤတၢ်ဆူၣ်ဆူၣ် ဒီးလီၢ်ခံကတၢၢ်အီၤဒုဒီး ယဘါထုကဖၣ်ဒ်သိးပအူသ့ၣ်တဖၣ်အံၤကပတုာ်ဝဲ, ဒီးအဝဲပတုာ်က့ၤဝဲကစီဒီ, ဒီးခဲအံၤဒုဒီးပအူတအိၣ်လၢၤဘၣ်. ဒီးတယံာ်ဘၣ်ဒီးယနၢ်ဟူဘၣ်ကဒီးလၢ ညါတဂၤန့ၣ် အဝဲဟံၣ်ပအူထီၣ်, ဒီးအတၢၢ်န့ၣ်ဟးဂီၤ, ဒီးအဝဲန့ၣ်ကဘီဘၣ်က့ၤဝဲအတၢၢ်တဖျၢၣ်လီၤ. ဒီးဖဲန့ၣ်အဆၢကတီၢ်န့ၣ်န့ၣ် ဖဲလၢပှၤကဘီက့ၤန့ၢ်အီၤတၢၢ်, ပှၤကဆီတလဲက့ၤန့ၢ်အီၤတၢၢ်အဆၢကတီၢ်န့ၣ် ပှၤကွၢ်က့ၤဒီးတၢၢ်တဖျၢၣ်န့ၣ်တကးဘၣ်အမဲာ်ညါ အဟံၣ်ခိၣ်ဒီဘ့ၣ်န့ၣ် ဟးဂီၤကွံာ်ဝဲလၢပအူအဃိ, ဒီးဟံၣ်ခိၣ်သ့ၣ်တဖၣ်န့ၣ် ဘၣ်ဆီတလဲကွံာ်ဝဲခဲလၢာ်လၢအသီစ့ၢ်ကီးန့ၣ်လီၤ. ဒီးဖဲန့ၣ်န့ၣ် ယသးစဲလၢပအူသ့ၣ်တဖၣ်အံၤ မ့ၢ်ဒၣ်တၢ်ဆံးဆံးဖိ ဘၣ်ဆၣ်သနာ်က့န့ၣ် မၤဟးဂီၤတၢ်သ့ဘၣ်မနုၤလဲၣ်, ဒီးယဟးသံကွၢ်က့ၤ ယသးစဲဒီးယဟးသံကွၢ်ပှၤဂၤလၢပအူအတၢ်ဂ့ၤ, အဂ့ၢ်ဒ်လဲၣ် ပအိၣ်မူလၢဟီၣ်ခိၣ်ချၢန့ၣ် ပှၤကညီဂ့ၤ ဆၣ်ဖိကီၢ်ဖိဂ့ၤ ပတၢ်ဂ့ၤအိၣ် ပတၢ်အၢအိၣ်, ဒီးအဝဲအတၢ်ဂ့ၤအိၣ်တၢ်မနုၤလဲၣ် ယဃု ယဟးသံကွၢ် ဘၣ်ဆၣ်သနာ်က့ ယတထံၣ်အီၤလီၤတိၢ်လီၤဆီဘၣ်. ဖဲန့ၣ်ယဃုဖးဝဲလံာ်သ့ၣ်တဖၣ်ဘၣ်ဃးလၢ ပအူအဂ့ၢ်, ဒီးဖဲန့ၣ်န့ၣ် ယထံၣ်ဘၣ်ဝဲဒၣ်လၢ ပအူသ့ၣ်တဖၣ်အတၢ်ဂ့ၤအီၤဒ်န့ၣ် မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ပညိၣ် လီၤတံၢ်လီၤဆဲး, ဒီးမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်သးဆှံကတုၤလၢအတၢ်မၤပူၤ, မ့ၢ်ပှၤတဖၣ်လၢအိၣ်ဒီးတၢ်ဃူတၢ်ဖိး တၢ်သးတဖျၢၣ်ဃီ, အဃိသတးန့ၣ် အဝဲသ့ၣ်မၤနၢၤတၢ်, တၢ်လၢအတဂ့ၤသ့ၣ်တဖၣ်အီၤန့ၣ် အဝဲသ့ၣ်န့ၣ်န့ၣ် ဖဲလၢအမၤတၢ်ဆၢကတီၢ်န့ၣ် တသီၣ်တသဲဘၣ်, အဝဲသ့ၣ်အိၣ်ဒီးတၢ်ဃူတၢ်ဖိး, တမၤသီၣ်မၤသဲအသးဘၣ်, တကးဒံးဘၣ် တပာ်ဖျါအသးဘၣ်. မၤဝဲကစုဒုတုၤဒၣ်လဲာ် ဖဲလၢနသ့ၣ်ညါအဆၢကတီၢ်န့ၣ် တၢ်သူၣ်ထီၣ်ဖးဒိၣ်ဒၣ်လဲာ် အဝဲသ့ၣ်မၤလီၤပှီၢ်ကွံာ်ဝဲ, ဟံၣ်ဖးဒိၣ်ဒၣ်လဲာ် မၤဟးဂီၤကွံာ်ဝဲန့ၣ် ခီဖျိလၢအဝဲသ့ၣ်အတၢ်ဃူတၢ်ဖိး ဒီးအတၢ်ပညိၣ်လီၤတံၢ်လီၤဆဲးအဃိန့ၣ်လီၤ. ဒီးဖဲန့ၣ်ယမၤလိန့ၢ်က့ၤတၢ်လၢပအူ တၢ်လၢပကြၢးဟံးန့ၢ် ဒီးမၤလိက့ၤတၢ်လၢပအူဒုဒီး အိၣ်ဝဲလၢခီဖျိလၢပတၢ်အိၣ်ဖှိၣ်ပူၤမ့ၢ်ဂ့ၤ, လၢပတၢ်သးခုကစီၣ်အပူၤမ့ၢ်ဂ့ၤ, ပကနၢ်ပၢၢ်လိာ်ပသး, ပကအိၣ်ဒီးတၢ်ပညိၣ်လၢအဂ့ၤ, ဒီးတကးဒံးဘၣ် ပကအိၣ်ဒီးတၢ်ဃူတၢ်ဖိး တၢ်နၢ်ပၢၢ်လိာ်သး, တၢ်လဲၤလၢညါလိာ်သး, တကးဒံးဘၣ်အမဲာ်ညါ ပကအိၣ်ဒီးတၢ်ဝံသးစူၤသးတဖျၢၣ်ဃီ, အန့ၣ်မးဒီး ပတၢ်အိၣ်ဖှိၣ်ဂ့ၤ, တၢ်သးခုကစီၣ် တၢ်ဖံးတၢ်မၤန့ၣ် ကမူထီၣ်ဂဲၤထီၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ. တဘျီဘျီလၢပသူၣ်က့ၣ်သးလဲပူၤမ့ၢ်ဂ့ၤ, လၢပတၢ်အိၣ်ဖှိၣ်ပူၤမ့ၢ်ဂ့ၤ, ခီဖျိလၢသးအၢသ့ၣ်တဖၣ်, ခီဖျိလၢတၢ်သူၣ်ဒိၣ်သးကါ, တၢ်တဂ့ၤတဘၣ်သ့ၣ်တဖၣ်, တၢ်သ့ၣ်တဖၣ်အံၤ မ့ၢ်အိၣ်ဖျဲၣ်ထီၣ်လၢပသးပူၤန့ၣ် ပမ့ၢ်သ့ၣ်ညါန့ၣ်န့ၣ် ပကကူစါအီၤလၢအဆိချ့ အဂ့ၢ်ဒ်လဲၣ်န့ၣ်န့ၣ် ဒ်သိးဒၣ်လၢပအူလီၤ. မ့ၢ်နကွၢ်န့ၣ် ဒ်သိးလၢဂံၢ်စၢ်ဘါစၢ် ပအိၣ်ဖျါဒ်သိးတၢ်ဂ့ၤတၢ်ဝါလီၤ. ပသးပူၤအီၤန့ၣ်န့ၣ် ပဝဲတဂၤဒီးတဂၤန့ၣ် ပတသ့ၣ်ညါ ပတထံၣ်လီၤတံၢ်လီၤဆဲးဘၣ်. ဘၣ်ဆၣ်သနာ်က့လၢပသးပူၤန့ၣ် ကစၢ်ယွၤသ့ၣ်ညါ ပကစၢ်ပသ့ၣ်ညါလီၤ. အဃိသတး ပမ့ၢ်သ့ၣ်ညါလီၤလၢပသးလၢ တၢ်သ့ၣ်တဖၣ်အံၤတဂ့ၤဘၣ်, တဘၣ်ကစၢ်ယွၤအသးဘၣ်အီၤဒ်န့ၣ် ပကစးဒၣ်ဝဲ ပကကူစါလီၤက့ၤဆိပသး. ပမ့ၢ်တကူစါလီၤက့ၤပသးန့ၣ် ပသ့ၣ်ညါဘၣ်လၢ ဒ်သိးပအူလီၤ. ပဖျါဒၣ်ဂ့ၤဂ့ၤဘၣ်ဘၣ်လီၤ. ဘၣ်ဆၣ်သနာ်က့ ခီဖျိလၢပတၢ်ပာ်သူၣ်ပာ်သးသ့ၣ်တဖၣ်အံၤ တဂ့ၤတဘၣ်ဘၣ်အဃိသတးန့ၣ် ပကမၤဟးဂီၤမၤလီၤပှီၢ်ဘၣ် တုၤလၢပတၢ်ပာ်သူၣ်ပာ်သးသ့ၣ်တဖၣ်အံၤ ပမ့ၢ်တကူစါအီၤဂ့ၤဂ့ၤန့ၣ် အဝဲဆူၣ်ထီၣ်တုၤဒၣ်လဲာ် ပသ့ၣ်ညါဘၣ်လီၤ. ခဲအံၤပထံကီၢ်စ့ၢ်ကီး တၢ်တမုာ်တခုၣ်သ့ၣ်တဖၣ်အိၣ်ထီၣ်ဝဲ လၢတၢ်အိၣ်ဖှိၣ်ပူၤတနီၤမ့ၢ်ဂ့ၤ, တၢ်သးခုကစီၣ်တၢ်မၤပူၤဒၣ်လဲာ် ခီဖျိလၢတၢ်အံၤသ့ၣ်တဖၣ်အဃိသတးန့ၣ် တၢ်ကဲထီၣ်က့ၤတၢ်ကီတၢ်ခဲ, ကဲထီၣ်က့ၤတၢ်လီၤပှီၢ်, ကဲထီၣ်က့ၤတၢ်ဒုၣ်ဒွဲၣ်အိၣ်ထီၣ်ဝဲစ့ၢ်ကီးန့ၣ်လီၤ. အဃိတၢ်လၢတကဲထီၣ်တၢ်ဆိၣ်ဂ့ၤလၢပတၢ်အိၣ်မူပူၤ, လၢပတၢ်အိၣ်ဖှိၣ်အဂီၢ်မ့ၢ်ဂ့ၤ, လၢပတၢ်သးခုကစီၣ်တၢ်ဖံးတၢ်မၤအဂီၢ်သ့ၣ်တဖၣ်မ့ၢ်ဂ့ၤ, ပသ့မ့ၢ်ပှၤသ့ၣ်တဖၣ်လၢဂုာ်ကျဲးစၢး ဒီးအိၣ်မူအဂ့ၤကတၢၢ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ. လၢပတၢ်အိၣ်မူ ပဟဲအိၣ်မူဘၣ်လၢဟီၣ်ခိၣ်န့ၣ် မ့ၢ်ဒၣ်တၢ်တစိၤတလီၢ်အသိး, ပသ့အိၣ်မူအဂ့ၤကတၢၢ်လၢ လၢပဃိဒီးပှၤကသူၣ်ခုသးခုဘၣ်, လၢပဃိဒီးပှၤကသူၣ်ဖှံသးညီဘၣ် ဒီးတကးဒံးဘၣ် လၢပဃိဒီး ပကကဲထီၣ်ဒံးတၢ်ဆိၣ်ဂ့ၤအဂီၢ်န့ၣ် ပသ့မ့ၢ်ပှၤသ့ၣ်တဖၣ်လၢအိၣ်မူစ့ၢ်ကီးအဂ့ၤကတၢၢ်စ့ၢ်ကီးန့ၣ်တက့ၢ်. လၢခံကတၢၢ်လီၤ. ယအဲၣ်ဒိးစံးဒ်အံၤလီၤ. တဘျီအခါဖဲအပူၤကွံာ်အနံၣ် 10 ဃၣ်ဃၣ်လံ, ယသကိးဖိတဂၤမ့ၢ်ဒၣ်ပှၤသးစၢ်လီၤ. ဒီးအဝဲစူးကွံာ်အသး ဒီးဖဲလၢ ဘၣ်တၢ်လဲၤပာ်လီၤက့ၤဒဲဟီၣ်ခိၣ်ဆၢကတီၢ်န့ၣ် ယလဲၤပိာ်အခံ, ပလဲၤပာ်အီၤ ပလဲၤဆှၢလီၤအီၤ. ဖဲန့ၣ်အဆၢကတီၢ်န့ၣ် ဖဲလၢ ယဒီသိလ့ၣ်တခိၣ်န့ၣ်န့ၣ် အညါတကျါန့ၣ် အဝဲသ့ၣ်ကတိၤသကိးတၢ်, ဒီးတၢ်ကတိၤတဘီန့ၣ်န့ၣ် တံာ်တာ်လံထဲန့ၣ်ဘၣ်ဆၣ်သနာ်က့ ယတသးပ့ၤနီၣ်ဘၣ်. ကဲထီၣ်စ့ၢ်ကီး တၢ်လၢထီဘိ ယကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. တဲဝဲဒၣ် ဖိသၣ်တဂၤအံၤ မ့ၢ်ဖိသၣ်လၢဘၣ်ဆိၣ်ဂ့ၤလီၤ. ဘၣ်ဆၣ်သနာ်က့ အဝဲတသူဝဲတၢ်ဆိၣ်ဂ့ၤအကျဲလၢအဘၣ်ဘၣ်. အဝဲတဲဝဲဒၣ်လၢပယီၤကျိာ် ဘုရားရဲ့ကောင်းချီးကို သူဟာ အလွဲသုံးစားလုပ်တယ် အဃိသတးတၢ်ကတိၤတဘီအံၤ မ့ၢ်တၢ်လၢ တမၤမုာ်ယသးဘၣ်, ဒီးထီဘိန့ၣ်န့ၣ် ယတၢ်အိၣ်မူပူၤန့ၣ်န့ၣ် ထီဘိယဘၣ်တၢနုာ်ဃာ်ယတၢ်ကတိၤဝဲ ယအိၣ်မူဒုးတမ့ၢ်တၢ်လၢတၢ်ပှဲၤဘၣ် ဘၣ်ဆၣ်သနာ်က့ ယဘၣ် ထီဘိန့ၣ်န့ၣ် ယမ့ၢ်မၤကမၣ်ဘၣ်တၢ်ဆိၣ်ဂ့ၤအကျဲဒီး ယဘၣ်တၢနုာ်ဃာ်က့ၤတၢ်ကတိၤ ယဘၣ်ဟ့ၣ်ဂံၢ်ဘါက့ၤယသးလၢတၢ်ကတိၤတခါအံၤစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. ပတၢ်အိၣ်မူလၢပဟဲအိၣ်မူလၢဟီၣ်ခိၣ်ချၢ မ့ၢ်ဒၣ်တၢ်တစိၤတလီၢ်လီၤ. ပကအိၣ်မူဘၣ်ဒ်လဲၣ်ဒ်လဲၣ်တသ့ၣ်ညါဘၣ်, ဒီးပသ့ၣ်ညါဘၣ်လၢခဲအံၤခါခဲအံၤစ့ၢ်ကီး လၢအပူၤကွံာ်ညါခီပဖိသၣ်ခါဒုး ပနၢ်ဟူဘၣ်ထဲပှၤသးပှၢ်ဒုး ပသ့ၣ်ညါတဘျီဃီလီၤ. ပှၤသးပှၢ်ဒုးအဆၢကတီၢ်ဘၣ်ကသံလီၤ. ဘၣ်ဆၣ်သနာ်က့ခဲအံၤအီၤဒုးန့ၣ်န့ၣ် ပှၤသးပှၢ်ဝၤဖိသၣ် ပတသ့ၣ်ညါက့ၤပမုၢ်နံၤမုၢ်သီဘၣ်. အဃိသတးလၢပတၢ်အိၣ်မူလၢဟဲအိၣ်မူတစိၤတလီၢ်အပူၤစ့ၢ်ကီး ပကသ့မ့ၢ်ပှၤသ့ၣ်တဖၣ်လၢ ဒ်ပၢ်စီၤအၤဘြၤဟၣ်အသိး, ကစၢ်ယွၤဆိၣ်ဂ့ၤအီၤ ဒီးအဝဲသ့ၣ်ညါဝဲ ဒီးဒိးသူလီၤအသး, ဝဲကိးဂၤဒဲးစ့ၢ်ကီး ပမ့ၢ်တဲလၢပတလီကီတၢ်ဆိၣ်ဂ့ၤန့ၣ်တအိၣ်နီတဂၤဘၣ်. ပသ့ၣ်ညါဘၣ်သ့ၣ်သ့ၣ် ပတသ့ၣ်ညါဘၣ်ကအိၣ်, ဘၣ်ဆၣ်သနာ်က့ကစၢ်ယွၤန့ၣ်ဆိၣ်ဂ့ၤပှၤန့ၣ် ပဘၣ်သ့ၣ်ညါ, ဒီးဒ်ကစၢ်ယွၤဆိၣ်ဂ့ၤပှၤအသိး, ဒ်တၢ်သ့အိၣ်ဒီးပှၤအသိး, ပကသ့မ့ၢ်စ့ၢ်ကီးပှၤသ့ၣ်တဖၣ်လၢ အိၣ်မူကဲဘျုးလၢပဟံၣ်ဖိဃီဖိအဂီၢ်မ့ၢ်ဂ့ၤ, အိၣ်မူကဲဘျုးစ့ၢ်ကီးလၢပတၢ်အိၣ်ဖှိၣ်အဂီၢ်, ပပှၤကလုာ်အဂီၢ်, လၢပတၢ်သးခုကစီၣ်အဂီၢ်, လၢပတၢ်ဖံးတၢ်မၤအဂီၢ်, အန့ၣ်မးဒီးပကမ့ၢ်စ့ၢ်ကီးပှၤသ့ၣ်တဖၣ်လၢ အိၣ်မူလၢတၢ်ကဲဘျုးဒီးအိၣ်ဒီးအခီပညီ, ပတၢ်အိၣ်မူအံၤကမ့ၢ်စ့ၢ်ကီးတၢ်အိၣ်မူလၢအိၣ်ဒီးအခီပညီ လီၤတံၢ်လီၤဆဲးစ့ၢ်ကီးန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပဝဲကိးဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုး ဘျုးဘၣ်က့ၤ ပသရၣ်မုၣ်လၢဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါန့ၣ်လီၤ. အခဲအံၤ ပကလဲၤဆူတၢ်ထၢဖှိၣ်အဆၢကတီၢ်န့ၣ်လီၤ. ဒီးတၢ်ထၢဖှိၣ်အခါန့ၣ် ပကနၢ်ဟူဘၣ် မၤစိစိဒီးဟံၣ်ဖိဃီဖိသ့ၣ်တဖၣ်လၢတၢ်သးဝံၣ်, ဒီးပှၤလၢကလုၢ်ထီၣ်ဆိန့ၢ်ပှၤတၢ်မၤဘူၣ်န့ၣ် မ့ၢ်ဝဲဒၣ်ပနီၢ်သရၣ်မုၣ်ဟဲဆၢန့ၣ်လီၤ. ပအိၣ်သကိးပတၢ်မၤဘူၣ်, ကစၢ်သးဘိယွၤဧၢ, တၢ်ဘျုး, တၢ်ဘျုး, တၢ်ဘျုးဒိၣ်နီၢ်မးန့ၣ်လီၤ. အဂ့ၢ်ဒ်လဲၣ် ထီဘိဒီးထီဘိန့ၣ် နအံးထွဲကွၢ်ထွဲပှၤ နပၢၤပှၤ, ဒီးထီဘိဒီးထီဘိန့ၣ် နသူၣ်ဒ့ဝးတရံးဃာ်ပှၤလၢနတၢ်ဆိၣ်ဂ့ၤသ့ၣ်တဖၣ်အဃိ ပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးလၢနတၢ်ဆိၣ်ဂ့ၤအါမံၤအါမံၤအကျါန့ၣ် အိၣ်စ့ၢ်ကီးဒီး ကျိၣ်ဧိၤစ့ဧိၤသ့ၣ်တဖၣ်လၢပကသုဘၣ်စွဲဘၣ်အီၤအိၣ်ဝဲအဃိ ပၢ်ဧၢ, တၢ်ဘျုးလီၤ. ဒီးဆၢကတီၢ်နၣ်ရံၣ်ခဲအံၤန့ၣ် ပဟဲစိာ်စ့ၢ်ကီးဒီးပတၢ်မၤဘူၣ်ဖိသ့ၣ်တဖၣ်န့ၣ်လီၤ. ပၢ်အိၣ်သးဆူလီၤ. တူၢ်လိာ်ဘၣ်ပတၢ်မၤဘူၣ်ဖိသ့ၣ်တဖၣ်အံၤ, ဒီးသုဘၣ်ဒံးအီၤလၢကစၢ်သးဘိယွၤအတၢ်ဖံးတၢ်မၤပူၤန့ၣ်တက့ၢ်. ဒီးဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးကစၢ်ဖိမုၣ်ဖိခွါ လၢဟ့ၣ်မၤဘူၣ်မၤတီၢ်တၢ်ကိးဒံနီၢ်ဂၤဒဲး, ကဘၣ်ဘျုးဘၣ်ဆိၣ်ဂ့ၤဒိၣ်န့ၢ်အါန့ၢ်အလီၢ်, ဒီးအီၤမ့ၢ်သ့ၣ်တၢ်မူခါဆူညါစ့ၢ်ကီး ကမ့ၢ်ဒၣ်ဝဲ ကစၢ်ဖိမုၣ်ဖိခွါသ့ၣ်တဖၣ်လၢ သ့ဒိးဟ့ၣ်အလီၢ် နီၢ်ခိနီၢ်သး လၢလၢဆ့ဆ့လၢကစၢ်သးဘိယွၤအစုပူၤအီၤ ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးတကးဒံးဘၣ်ပၢ်ဧၢ, စံးဘျုးနၤဒိၣ်နီၢ်မး လၢပအိၣ်ဘၣ်ဒီးပခိၣ်နၢ်ဖံဖု ပဒီပုၢ်ဒီဝဲၢ် တံၤသကိးလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အါမး လၢတၢ်လီၢ်အါပူၤအါတီၤန့ၣ် အဲၣ်နၤတကးဘၣ်, အဲၣ်နတၢ်သးခုကစီၣ်တၢ်ဖံးတၢ်မၤ, ဒီးအဲၣ်ပဝဲခရံာ်တၢ်အိၣ်ဖှိၣ်အဃိပၢ်ဧၢ, တၢ်ဘျုးလီၤ. အအီၤမ့ၢ်သ့ၣ်တဖၣ်န့ၣ် ယူာ်ဃီၤဆူတၢ်ဟ့ၣ်အကလုာ်ကလုာ်အမျိုးမျိုးန့ၣ်လီၤ. ကစၢ်ဖိမုၣ်ဖိခွါသ့ၣ်တဖၣ်အံၤစ့ၢ်ကီး တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဆိၣ်ဂ့ၤဘၣ်အီၤမ့ၢ်သ့ၣ်တၢ်အိၣ်မူထူထူတီတီကိးဒံနီၢ်ဂၤဒဲး, တၢ်လၢအလိၣ်ဒီးအဝဲမ့ၢ်သ့ၣ်တဖၣ်န့ၣ် ဆိၣ်ဂ့ၤမၤလၢပှဲၤန့ၢ်ဘၣ်အီၤ ထူထူတီတီဒ်တၢ်ဘၣ်ကစၢ်သးဘိယွၤအသးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်က့ၤပတၢ်မၤဘူၣ်, ဆိၣ်ဂ့ၤဘၣ်က့ၤပဝဲကိးဒံနီၢ်ဂၤဒဲး, လၢပခိၣ်သးဘိယ့ၣ်ၡူးခရံာ်မ့ၢ်ဃ့နၤ ပစံးဘျုးနၤ, ဒီးပလုၢ်ထီၣ်ပတၢ်မၤဘူၣ်ဆူနအိၣ်လီၤပၢ်ဧၢ, အၤမ့ၣ်. စံးအါပတသ့ၣ်ညါ, ပကတဲာ်ကတီၤပသးလၢခါဆူညါအဂီၢ်, ပတထံၣ်စိအဘၣ်ဖျါဘၣ်. တၢ်ကီတၢ်ခဲဒီးတၢ်ဘၣ်ယိၣ်, ပဝဲတရံးပတၢ်အိၣ်မူ, ပှၤလၢအကွၢ်လီၤပှၤန့ၣ် တမံခ့ဘၣ်, မ့ၢ်မူခိၣ်ဟီၣ်ခိၣ်ပကစၢ်. မ့မ့ၢ်ပှၤလၢမုၢ်လၢ်တၢ်လၢ ကစၢ်ယွၤအဂံၢ်ကဆူအဘါဆူ, ဘၣ်ယိၣ်တဂ့ၤခရံာ်ကစၢ်, မၤနၢၤဟီၣ်ခိၣ်, အိၣ်သးဆူၣ်လီၤထုကဖၣ်, ဟီၣ်ခိၣ်အံၤမ့ၢ်လီၤပျံၤဝဲဘၣ်ဆၣ်, နမံၤနသးလၢပကစၢ်ယွၤ, ယွၤအစုပူၤဆှၢညါ, စံးညါတၢ်လဲၤကျဲ, အိၣ်ဒီးတၢ်မူအထူအယိာ်. ဘျုးကစၢ်ယွၤလၢတၢ်ခဲလၢာ်လီၤ. တဟါညါအံၤ ပမ့ၢ်ကွၢ်ဝဲဒၣ် ပှၤလၢအဘူၣ်သကိးဘါသကိးတၢ်လၢ live ဖီခိၣ်သ့ၣ်တဖၣ်ဒ်ဘၣ်သ့ၣ်သ့ၣ် connection တသ့ဂ့ၤဘၣ်, ဘၣ်ဆၣ်ပဝဲသ့ၣ်တဖၣ်လၢပအိၣ်လၢသရိာ်စိမိၤပူၤ ဒီးတၢ်လၢအရ့ဒိၣ်သ့ၣ်တဖၣ် ဒ်မ့ၢ်တၢ်ကစီၣ်သ့ၣ်တဖၣ်ဒ် ပနာ်လၢပဝဲသ့ၣ်တဖၣ် ဒိဃာ်ကစီဒီ ကစီဒီ ဒီးလၢမၤအ့စၢ်စ့ၢ်ကီး အဝဲဒၣ် ထါစံး like ဝဲဒၣ်တဘျီလၢ လၢတၢ်အိၣ်သးဒ်လဲၣ်ဂ့ၤဒ်လဲၣ်ဂ့ၤ တဖၣ် ပကဘၣ်ဘၣ်ယွၤ ဒီးပသးခုလၢတဟါညါပနၢ်ဟူဘၣ် ကစၢ်ယွၤကလုၢ်ကထါ ဒီးဒိကတဲာ်လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ သးခုလၢပအိၣ်ဒီးပှၤမၤသကိးတၢ်သ့ၣ်တဖၣ် ဒီးန့ၣ် ပဝဲခရံာ်တၢ်အိၣ်ဖှိၣ်န့ၣ် တၢ်အိၣ်ဖှိၣ်ဖိအိၣ် 400 ဘျဲၣ်လံ, ယကြၢးဆှၢဒၣ်တၢ်ဘါတသီလီၤ. ကန့ၣ် 364 သီန့ၣ် သုကဘၣ်ဆှၢ ဒ်သိးတနံၤညါအံၤ ပဂၤဘျီဂၤဘျီကပျီၢ်တသ့နီၤ, အန့ၣ်ဆိကမိၣ် တ တၢ်နဘၣ်ကနၣ် ကစၢ်ယွၤကတိၤတၢ်ဒီးပှၤကညီလွံၢ်တဂၤ တၢ်စီဆှံမၤတၢ်လၢန့ၣ်တမံၤ, ပနာ်ကနၣ်အီၤ ယ့ၣ်ၡူးန့ၣ်, နာ်က့ တဆီတဆီ ပဘၣ်မၤသကိးဝဲလၢခရံာ်တၢ်အိၣ်ဖှိၣ် ပမၤတဂၤတသ့ဘၣ်ဒ်လဲၣ် တၢ်မုၢ်မဆါတၢ်သိၣ်လိပှၤအသိးလီၤ. စံးဘျုးယွၤ ဒီးတကးဒံးဘၣ် တနံၤအံၤပသးခု, ယဲဒ်ယနာ်ဒ်န့ၣ်လီၤ ခရံာ်တၢ်အိၣ်ဖှိၣ်တဖုအံၤ လဲၤတၢ်ဆူညါ အိၣ်ဒီးအဂံၢ်ဆူၣ်ဘါဆူၣ်န့ၣ် အိၣ်ဒၣ် ပှၤဘါထုကဖၣ်သပှၢ်ပှၢ်သ့ၣ်တဖၣ်, ပှၤလီၤတၢ်ထုကဖၣ် ဒီးပှၤမၤသကိးတၢ်သပှၢ်ပှၢ်သ့ၣ်တဖၣ် မၤသကိးတၢ်အဃိန့ၣ်လီၤ. အဃိန့ၣ် တနံၤအံၤပအိၣ်ဒီးပှၤလၢနုာ်လီၤတၢ်ထုကဖၣ်သ့ၣ်တဖၣ် ကတုၤလၢတနၤညါ တဟါညါ 7 နၣ်ရံၣ် တၢ်ထုကဖၣ်သးထွဲကိးဂၤဒဲး ပစံးဘျုးအီၤ, ဒီးတကးဒံးဘၣ် လီၤလီၤဆီဆီ ပကတဲဒၣ်ဘါထုကဖၣ် လီၤ ဒ် ပအိၣ်ဒီး ပမၤမုာ်စ့ဖီ အဃိန့ၣ် ပဝဲသ့ၣ်တဖၣ် တၢ်သးခုဖးဒိၣ် ခဲကတၢၢ်တၢ်ဖျီန့ၢ်မးသုတထံၣ်ဘၣ် လၢပအိၣ်လၢခိန့ၣ် ပှၤမ့ၢ်ဖျီတၢ်ပှၤထီၣ်ဆှၢဖးဆါကုၢ်လံလူန့ၣ်တၢ်ပျီ တနံၤညါအံၤ ပကမၤမုာ်စ့ဖီ တွဲခဲပကထံၣ်ဘၣ်ပှၤပြၢခိၣ်နၢ်သ့ၣ်တဖၣ်ကထီၣ်ဆှၢ အဃိန့ၣ် အမ့ၢ်တၢ်သးခု ဒီးတကးဒံးဘၣ် သီ 30 ဧါ 31 သီ မုၢ်ယဲၢ်နံၤဧါ ကမ့ၢ်ဧါ မုၢ်ဆ့ၣ် ပှၤပြၢသ့ၣ်တဖၣ်အိၣ်ဒီး တၢ်ဒုၣ်တၢ်အီၣ် 6 နၣ်ရံၣ် ယဲဒ်တဲတမူထူၣ်တၢ်တမူထူၣ် 12 နၣ်ရံၣ်, လီၤဂီၢ် 6 နၣ်ရံၣ်တုၤလၢ 12 နၣ်ရံၣ်, အဃိန့ၣ်မ့ၢ်တၢ်ဆၢကတီၢ်ဖိ within 6 နၣ်ရံၣ် နာ်က့ပှၤတနီၤနီၤဒ် စးထီၣ် ပှၤမ့ၢ်တဲတၢ်ဒုၣ်တၢ်န့ၣ် လၢမုၢ်နၤခီ 12 နၣ်ရံၣ်တဲဒၣ်ဝဲသ့ၣ်ဘၣ်သ့ၣ် ဟါခီ 6 နၣ်ရံၣ်တဲဒၣ်ဘၣ်သ့ၣ်ဘၣ်သးဝဲဒၣ် ခီပညီတမၤ 24 နၣ်ရံၣ်, ဒ်လဲၣ်ဒ်လဲၣ်ဒီး ဖဲပမၤန့ၣ်လီၤ ပဝဲပာ်သ့ၣ်တဖၣ် ပမၤလီၤ 1 နၣ်ရံၣ်လီၤ. Monday ဂီၤခီ 5 နၣ်ရံၣ်တုၤလၢ 6 နၣ်ရံၣ်, အန့ၣ်မးတဘျီဘျီန့ၣ် တၢ်မၤအသးတဘျုးလၢ်အိၣ်ဒံးတဖျၢၣ်လံ, ဒ်လဲၣ်ဒ်လဲၣ်ဂ့ၤ ပသးခုဖဲပမၤန့ၣ် ပမၤထီၣ်ဘး န့ၣ် ကမ့ၢ်စ့ၢ်ကီး တမ့ၢ်ထဲပိာ်မုၣ်ကရၢခိၣ်နၢ်ဘၣ်န့ၣ် နဟဲတၢ်ဒုၣ်တၢ်အီၣ်ဒ် တၢ်ရှုံးတၢ်နီတခါဘၣ်န့ၣ် အိၣ်ဒၣ်လၢပတၢ်ဂ့ၢ်တခါ ကန့ၣ်ခဲလၢာ်န့ၣ်အိၣ်ဒၣ်မး, နအိၣ်လၢသ့ၣ်ခွဲးဃာ်တၢ်သရၣ်မုၣ်လုၢ် ဒီးပဝဲသ့ၣ်တဖၣ် ပကနၢ်ဘၣ်ကစၢ်ကလုၢ်ကထါ ဒီးပဝဲသ့ၣ်တဖၣ် ပသ့ၣ်နီၣ်ဘါထုကဖၣ် 14, 15 ပအိၣ်စ့ၢ်ကီးဒီးဘၣ်တူၢ်လိာ်ဖိအဖိဘၣ်, ဒီးပသ့ၣ်နီၣ်ဘါထုကဖၣ်ပှၤဘၣ်ဆူးဘၣ်ဆါဒ်နၢ်ပၢၢ် သ့ၣ်ညါဝဲဒၣ်, ဒီးတၢ်န့ၣ်သးဖိခွါန့ၢ်ဝဲဒၣ်ကိညၢ်လီၤ 10 လံ, ဒီးတကးဘၣ်ပသ့ၣ်နီၣ်ဘါထုကဖၣ်လၢစၢၤတၢ်, ဒီးဒုးဒီးတနွံညါအံၤ လၢမ့ၢ်ဒၣ်လၢနိၣ်ဝ့ဘၢၣ်ထီၣ်တၢတနွံအံၤန့ၣ် ပအိၣ်စ့ၢ်ကီးဒီးကီၢ်ပယီၤဖးခီလၢမ့ၢ်ဒၣ် ဘူၣ်တမီၢ်ကညီပျၢထံခရံာ်တၢ်အိၣ်ဖှိၣ် အဝဲသ့ၣ်ပှၤကဟဲအိၣ်သကိးပှၤ, အဃိန့ၣ် ပသ့ၣ်နီၣ်ဘါထုကဖၣ်စ့ၢ်ကီးလၢအဝဲသ့ၣ်အဂီၢ်လၢစီၤတၢ် 22 သီ, အဝဲသ့ၣ်သရၣ် အကဟံးန့ၢ်တၢ်ဒိးပာ်စုစ့ၢ်ကီး, အဃိန့ၣ် ပသ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်မ့ၢ်တၢ်တခါ လၢပအဲၣ်ဒိး ပာ်ဖျါတၢ်ထုကဖၣ်ဒီးပစံးဘျုးက့ၤစ့ၢ်ကီးလီၤ. မၤကတနံၤပဝဲသ့ၣ်တဖၣ် ပအိၣ်ဒီးခိၣ်စၢၤသ့ၣ်တဖၣ် ဒီးပှၤလၢအမၤသကိးတၢ် ပမ့ၢ်ကွၢ် တမ့ၢ်တၢ်နီတဂ့ၤဘၣ်ဘၣ် ယဆိကမိၣ်ကနၣ်လီၤ ပဆိကမိၣ်ပဘီပကျဲစၢၤကနၣ် ယဟဲက့ၤဆၢယဖိမုၣ် ဖိမုၣ်နၢ်ကွၢ်ကျဲသီတဘိပဘီဃီ တၢ်ကွၢ်မးတဂ့ၤ တုၤတၢ်မၤတဘျ့န့ၣ် လီၤယတတဲဒီးက့ၤတဲက့ၤစၢၤတၢ်နၢ်ဒုးစ့ၢ်ကီး ပသးခု လၢဒီပုၢ်ဝဲၢ်သ့ၣ်တဖၣ်လၢမၤသကိးတၢ်ဒ်လဲၣ်ဒ်လဲၣ် မ့ၢ်ဘၣ်စးလၢမဲာ်ညါလံ, မၤလီၤဘၣ်စးဒီးပအိၣ်ဒီးတၢ်တိာ်နၤဧၢ, တနံၤတကိးညါအံၤမး, ပဆိကမိၣ်ပဘီဒီးဝဲဒၣ် ပှၤကါမ့ၢ်တန့ၣ် ကမ့ၢ်န့ၣ်လီၤ ယကၠီၣ်လါဖိဒ်သိးတၢ်ဘါဆၢမဲာ်ညါဖိ ထံလၢယွၤသ့ ပဟးလၢကီၢ်ကရၢ မ့ၢ်တၢ်တခါလၢ အိၣ်ဒီးပတၢ်ထံၣ်ဒီးပစးဘါထုကဖၣ်လံန့ၣ်လီၤ. အဃိန့ၣ်ဘါထုကဖၣ်စ့ၢ်ကီးလၢတၢ်ဂ့ၢ်တခါအံၤဝဲန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်အဂၤဒ်တၢ်ကသ့ၣ်ညါတၢ်စ့ၢ်ကီးန့ၣ်လီၤ. တၢ်ဘျုးလီၤ. ဘျုးဘၣ် ပသရၣ်ဒိၣ်လၢပာ်ဖျါန့ၢ်ပှၤတၢ်ထုကဖၣ်အဂ့ၢ်ဒီးတၢ်ဘိးဘၣ်သ့ၣ်ညါသ့ၣ်တဖၣ်န့ၣ်လီၤ. ကကတၢ်ထုကဖၣ်လၢပှဲၤဒုး ပှၤလၢကဆှၢပှၤတၢ်ထုကဖၣ်န့ၣ် မ့ၢ်ဝဲဒၣ်ပသးကညးသရၣ်မုၣ် စ့ညါစ့န့ၣ်လီၤ. အဆိန့ၣ် စံးဘျုးဘၣ်ကစၢ်ဒိၣ်မးန့ၣ်လီၤ. ဒ်သိးပဃ့တ့ၢ်အီၤအသိးဒီးပတၢ်ဘူၣ်တၢ်ဘါ လဲၤသးဂ့ၤဘၣ် စံးဘျုးဘၣ်ကစၢ်ယွၤ စံးဘျုးဘၣ်စ့ၢ်ကီး ပသရၣ်မုၣ်လၢ ဟ့ၣ်ခီဟ့ၣ်နီၤပှၤ ကစၢ်ကလုၢ်ကထါ မ့ၢ်ဂ့ၤဒီးကကပညါလၢကဆှၢပှၤလၢတၢ်ထုကဖၣ်မ့ၢ်ဂ့ၤ, စံးဘျုးဆိဘၣ်စၢၤအီၤဒီး စံးဘျုးဘၣ်စ့ၢ်ကီးဖံဖံ လၢစၢ်ဒ့မ့ၢ်ကူၣ်ဒ့မုၢ်သ့ၣ်တဖၣ်လၢဖီၣ်န့ၢ်ပှၤစဲးဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, စံးဘျုးဘၣ်သုကိးဒံကိးနီၢ်ဂၤဒဲးန့ၣ်လီၤ. အဒိအါစံးဘျုးဘၣ်ယွၤအပှၤဂီၢ်မုၢ်ကိးဒံကိးနီၢ်ဂၤဒဲး, သုဟဲဘူၣ်သကိးဘါသကိးတၢ်လၢသရိာ်စိမိၤပူၤ, သုဟဲသူၣ်ဘူၣ်သးလၢကစၢ်ခီၣ်ထံး စးထီၣ်လၢအဒိၣ်ပတုာ်လၢအဆံး, စံးဘျုးဘၣ်က့ၤသု ဒီးစံးဘျုးဘၣ်စ့ၢ်ကီးဒီပုၢ်ဒီဝဲၢ်တနီၤ လၢဘူၣ်သကိးဘါသကိးတၢ်ဒီးပှၤလၢ line ဖီခိၣ်မ့ၢ်ဂ့ၤ, ဒီးဘူၣ်သကိးဘါသကိးတၢ်ဒီးပှၤလၢဟံၣ်လၢဃီတၢ်လီၢ်ကိးပူၤဒဲးသ့ၣ်တဖၣ်က့ၤ ပစံးဘျုးဘၣ်သုဒိၣ်နမးဒဲးလီၤ. ဒီးပစံးဘျုးဆိစ့ၢ်ကီး ပသရၣ်ဒိၣ်လၢကဟ့ၣ်ပှၤတၢ်ဆိၣ်ဂ့ၤပျၢ် မ့ၢ်ဂ့ၤဒီးပမၤစိဆိဒီးဒီပုၢ်ဒီဝဲၢ်သ့ၣ်တဖၣ် လၢမၤလၤမၤကပီၤကစၢ်ယွၤလၢတၢ်သူၣ်ဝံၣ်သးဆၢ ဘျုးဘၣ်သုဒိၣ်နမးလီၤ. ဒီးအခဲအံၤ ပကလဲၤဆူတၢ်ထုကဖၣ်အဆၢကတီၢ်အဃိန့ၣ် ဒီးပကသးဝံၣ်တၢ်ထုကဖၣ်အဆၢကတီၢ်တဆၢ မ့ၢ်ဝံၤဒီး သညါ သရၣ်မုၣ်ကဆှၢပှၤလၢတၢ်ထုကဖၣ် မ့ၢ်ဝံၤဒီး ပကဆီၣ်ထွဲအီၤလၢဒိကနၣ်စၢ်ဧိၤဒီး ပသရၣ်ဒိၣ်ကဟ့ၣ်ပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. နတၢ်လီၤယၤ လၢယွၤမဲာ်ညါ မၤပၢၤကယဲၢ်ယတၢ်လီၤတၢ် ထုကဖၣ်သကိးလၢတၢ်သးတဖျၢၣ်ဃီအပူၤ, လၢပှၤလၢနၤတၢ်အဲၣ်ပသးဘိစီဆှံယွၤပပၢ်လၢမူခိၣ်ဧၢ, ပစံးဘျုးဘၣ်က့ၤနၤဒိၣ်မးန့ၣ်လီၤ. ပၢ်ဧၢ, နကဆီခီဖျိတ့ၢ်လံပှၤ မုၢ်နံၤမုၢ်သီတနံၤဘၣ်တနံၤ, ပလဲၤခီဖျိပှဲၤဒီးနဘျုးဒီးနတၢ်ဆိၣ်ဂ့ၤအဃိ ပစံးဘျုးဘၣ်က့ၤနၤလၢဟါဒီးဆၢကတီၢ်ဒီးနၤခဲအံၤန့ၣ်လီၤ. ပၢ်ဧၢ, တၢ်ဆိကတၢၢ်စ့ၢ်ကီး ယနီၢ်ကစၢ်ဒၣ်ယဲ ယဒိးန့ၢ်ဘၣ်တၢ်ခွဲးတၢ်ယာ်ဘၣ် ဃ့တကလုာ်ညါတၢ်ဆူပၢ်အိၣ်န့ၣ်လီၤ. ပၢ်ဧၢ, အဆိနကပျၢ်လီၤကွံာ်ဘၣ်န့ၣ် ပတၢ်သရူးမၤတၢ်ဒဲးတဘၣ်လၢ ပမၤကဘၣ်မၤနၤလၢတၢ်စံးတၢ်ကတိၤမ့ၢ်ဂ့ၤ, လၢတၢ်ပာ်သူၣ်ပာ်သးမ့ၢ်ဂ့ၤ, လၢတၢ်ထွဲစံးထွဲခီၣ်မ့ၢ်ဂ့ၤ, တၢ်ကလုာ်ကလုာ်အဖီခိၣ်မ့ၢ်ဂ့ၤ, တၢ်သ့ၣ်တဖၣ်အံၤ နကနီၣ်ထီၣ်ကွံာ် ဟီထီၣ်ကွံာ် ဒီးနသးကညီၤ ဒီးဒိးနၢ်ဒီး မၤလၢမၤပှဲၤန့ၢ်ပတၢ်ဃ့ထုကဖၣ်လၢဟါဒီးဆၢကတီၢ်ဒီးနၤခဲအံၤစ့ၢ်ကီးတက့ၢ်. ပၢ်သးဝံယွၤဧၢ, တၢ်ဆိကတၢၢ်လီၤဆီဒၣ်တၢ် ပမိၢ်ခရံာ်တၢ်အိၣ်ဖှိၣ်တဖုအံၤ, ပမိၢ်ခရံာ်တၢ်အိၣ်ဖှိၣ်ဆီတံၢ်သီ စးလၢဖိဒိၣ်ခွါသရၣ်ဒိၣ်ဒီးအမၢ ဃုာ်ဒီးဖိမုၣ်ဖိခွါ ဃုာ်ဒီးမိၢ်ပၢ်ဒီပုၢ်ဒီဝဲၢ်သ့ၣ်တဖၣ်စ့ၢ်ကီး ဒ်ပှၤသ့ၣ်တဖၣ်လၢဟ့ၣ်လီၤတ့ၢ်လံအသးလၢ ဘီမုၢ်တၢ်သးခုကစီၣ်အတၢ်ဖံးတၢ်မၤ မၤတ့ၢ်လံနီၢ်နီၢ်အဃိန့ၣ်ဒီး ပၢ်ဧၢ, ပလိၣ်ဘၣ်စ့ၢ် တၢ်သမူမုၢ်နံၤတၢ်လဲၤခါဆူညါအပူၤ ကပှဲၤအိၣ်ပှဲၤဘါအိၣ်ဆူၣ်အိၣ်ချ့, ဒီးတကးဒံးဘၣ်လၢတၢ်သးခုကစီၣ်တၢ်ဖံးတၢ်မၤအပူၤ ကဒိးန့ၢ်ဘၣ်က့ၤဝဲဒၣ်တၢ်သူၣ်ခုသးခုတၢ်သူၣ်မံသးမုာ်လၢပှဲၤအဂီၢ်န့ၣ်ဆိၣ်ဂ့ၤ, ဒီးမၤစၢၤစ့ၢ်ကီးဖိဒိၣ်ခွါသရၣ်ဒိၣ်ဒီး ဟံၣ်ဖိဃီဖိဒူၣ်ဖိထၢဖိတဂၤဒီးကိးဂၤဒဲးစ့ၢ်ကီးတက့ၢ်. ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီး ပဖိဒိၣ်ခွါသရၣ်ယသးဒီး ဖိဒိၣ်မုၣ်စဲးအဖိအမိၢ် လၢဟ့ၣ်လီၤတ့ၢ်လံအသးလၢ မိၢ်ခရံာ်တၢ်အိၣ်ဖှိၣ်တဖုအံၤ အသးကံၢ်ပူၤမၤတ့ၢ်လံလဲၤတ့ၢ်လံအဃိ ပၢ်ဧၢ, နကဆိၣ်ဂ့ၤဘၣ်စ့ၢ်ကီး ဖိဒိၣ်မုၣ်ဖိဒိၣ်ခွါသရၣ် သရၣ်မုၣ်ခံဂၤစ့ၢ်ကီး ဃုာ်ဒီးဖိဒီးလံၤ ဃုာ်ဒီးမိၢ်ပၢ်ဒီပုၢ်ဒီဝဲၢ်တဂၤဒီးကိးဂၤဒဲး ဟ့ၣ်လီၤတ့ၢ်လံအသးလၢ ဘီမုၢ်တၢ်သးခုကစီၣ်အတၢ်ဖံးတၢ်မၤဒ်သိးအဃိ ခါဆူညါလၢအတၢ်မူပူၤ ကပှဲၤအိၣ်ပှဲၤဘါအိၣ်ဆူၣ်အိၣ်ချ့ လံမ့ၢ်ပှၤသ့ၣ်တဖၣ်လၢဟ့ၣ်လီၤတ့ၢ်လံအသးနီၢ်နီၢ်အဃိ ခါဆူညါကမူဒီးမၤလၤကပီၤဘၣ်က့ၤဒံးကစၢ်တုၤတၢ်လဲၤထီၣ်ပှဲၤဆူအဝဲဆိၣ်ဂ့ၤဒီးမၤစၢၤစ့ၢ်ကီးတက့ၢ်. ပသရၣ်ဒိၣ်ဒီးဟံၣ်ဖိဃီဖိမ့ၢ်ဂ့ၤ, ပသရၣ်ဟ့ၣ်ဒီးဟံၣ်ဖိဃီဖိမ့ၢ်ဂ့ၤ, အဝဲသ့ၣ်တဖၣ်စ့ၢ်ကီးကအိၣ်ဒီးတၢ်တိာ်တၢ်မုၢ်လၢ်စ့ၢ်ကီးန့ၣ်လီၤ. တၢ်တိာ်တၢ်မုၢ်လၢ် ပၢ်ဧၢ, နမ့ၢ်ပၢ်တဂၤလၢအလၢပှဲၤလၢ ပှဲၤကိးဒံနီၢ်ဂၤဒဲးအဖီခိၣ်စ့ၢ်ကီးန့ၣ်လီၤ. အတၢ်တိာ်တၢ်မုၢ်လၢ်ခါဆူညါ လိၣ်ဘၣ်စ့ၢ်ကီးကစၢ်မၤလၢမၤပှဲၤန့ၢ်ဘၣ်အီၤတုၤတၢ်လၢတၢ်ပှဲၤစုအဂီၢ်န့ၣ် ဆိၣ်ဂ့ၤဒီးမၤစၢၤစ့ၢ်ကီးတက့ၢ်. ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးပမိၢ်ခရံာ်တၢ်အိၣ်ဖှိၣ်အံၤ လီၤဆီဒၣ်တၢ်ဖိဆၢဒ်အမ့ၢ် ဖံသးပှၢ် မိၢ်ပၢ်ဖံဖုသ့ၣ်တဖၣ်စ့ၢ်ကီး ဒ်အမ့ၢ်တၢ်အိၣ်ဖှိၣ်အထူၣ်မိၢ်ပှၢ်အသိး, ဒီးမူတ့ၢ်လံလဲၤတ့ၢ်လံလၢအနံၣ်အါလါအပူၤစ့ၢ်ကီးလံန့ၣ်ဒီး, လိၣ်ဘၣ်စ့ၢ်ကီးကစၢ်ကဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကအိၣ်ကၢအိၣ်ခိးဘၣ်ဒံးလၢဖိသၢလံၤကျါ, ဒီးကထံၣ်ဘၣ်ဒံးဖိလံၤသ့ၣ်တဖၣ်လဲၤတၢ်လၢကျဲမ့ၢ်ကျဲတီ လဲၤတၢ်ဒ်တၢ်ဘၣ်ပာ်သးအသိးနီၢ်ဂၤန့ၣ်, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပမိၢ်ခရံာ်တၢ်အိၣ်ဖှိၣ်အံၤ စးလၢသူၣ်က့သးပှၢ်ဖိဆၢသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး, ဆိၣ်ဂ့ၤဒီးမၤစၢၤစ့ၢ်ကီးတက့ၢ်. ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီး လီၤဆီဒၣ်တၢ်ခိၣ်ပနၢ် လၢလုၢ်သီဖီဒ့ ပှၤလၢဖီအီၣ်တ့ၢ်အီၣ်တၢ်သ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး, တၢ်ကိၢ်မ့ၢ်ဂ့ၤ, တၢ်စူၤမ့ၢ်ဂ့ၤ, တၢ်ဂၢၢ်မ့ၢ်ဂ့ၤ, မ့ၢ်ပှၤသ့ၣ်တဖၣ်လၢဟ့ၣ်လီၤတ့ၢ်လံအသးလၢတၢ်ဖီအီၣ်တ့ၢ်အီၣ်လၢတၢ်သးခုကစီၣ်တမံၤအံၤအဖီခိၣ်န့ၣ်ဒီး, ပၢ်ဧၢ, ပလိၣ်ဘၣ်စ့ၢ်ကီး နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, နကဒုးပူၤဖျဲးစ့ၢ်ကီးန့ၢ်အီၤဒီးတၢ်ဆူးတၢ်ဆါ တၢ်သူၣ်လီၤဘှံးသးလီၤတီၤသ့ၣ်တဖၣ်အကလုာ်ကလုာ်, ဒီးကအိၣ်ဆူၣ်အိၣ်ချ့ဒ်မူတ့ၢ်လံမၤတ့ၢ်လံနီၢ်နီၢ်အသိး, ခါဆူညါလၢအတၢ်အိၣ်မူစ့ၢ်ကီး ကစၢ်ဆိၣ်ဂ့ၤဆိၣ်ဝါဘၣ်အီၤ လၢလၢပှဲၤပှဲၤအဂီၢ်န့ၣ် ဆိၣ်ဂ့ၤဒီးမၤစၢၤစ့ၢ်ကီးတက့ၢ်. ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီး လီၤဆီဒၣ်တၢ် ပပိာ်မုၣ်ကရၢဝဲၤကျိၤမ့ၢ်ဂ့ၤ, သးစၢ်ဝဲၤကျိၤမ့ၢ်ဂ့ၤ, ဒီးပၢ်ဝဲၤကျိၤမ့ၢ်ဂ့ၤ, ဒီးခးတၢ်ဝဲၤကျိၤမ့ၢ်ဂ့ၤ, သူၣ်ဘီၣ်သးစၢ်မ့ၢ်ဂ့ၤ, ဒီးပတီၢ်ဘျီအဝဲၤကျိၤမ့ၢ်ဂ့ၤ, သရၣ်မုၣ်တဂၤဒီးကိးဒံနီၢ်ဂၤဒဲး ပှၤလၢအတီခိၣ်ရိၣ်မဲလၢပဝဲၤကျိၤတကျိၤအံၤအပူၤစ့ၢ်ကီး ကစၢ်ဧၢ, နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဝဲၤကျိၤတကျိၤဘၣ်တကျိၤ ကမၤသကိးတၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိး ဒ်မၤတ့ၢ်လံလဲၤတ့ၢ်လံ ဒ်ပတၢ်အိၣ်ဖှိၣ်ဒိၣ်ထီၣ်ထီထီၣ်လံအသိးန့ၣ်ဒီး ခါဆူညါကဒိၣ်ထီၣ်ထီထီၣ်အါန့ၢ်ဒံးအလီၢ်, ဆိၣ်ဂ့ၤဒီးမၤစၢၤစ့ၢ်ကီးတက့ၢ်. ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီး ပမိၢ်ခရံာ်တၢ်အိၣ်ဖှိၣ်အံၤစ့ၢ်ကီး အိၣ်စ့ၢ်ကီးဒီးသိလ့ၣ်စ့ၢ်ကီးန့ၣ်လီၤ. အဃိကစၢ်ဧၢ, နကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးပသိလ့ၣ် တဘျီလၢ်လၢ် တၢ်လဲၤတၢ်က့ၤအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိ ပှၤလၢအနီၢ်သိလ့ၣ်မ့ၢ်ဂ့ၤတဂၤဒီးကိးဒံနီၢ်ဂၤဒဲး ကပှဲၤအိၣ်ပှဲၤဘါအိၣ်ဆူၣ်အိၣ်ချ့ ကစၢ်ကဟ့ၣ်အီၤတၢ်ကူၣ်သ့ဘၣ်တၢ်သ့ၣ်ညါနၢ်ပၢၢ် ဒီးသိလ့ၣ်လၢတၢ်လဲၤတၢ်က့ၤတဘျီမ့ၢ်ဂ့ၤ, ကစၢ်ဧၢ, နကဆိၣ်ဂ့ၤဘၣ်စ့ၢ်ကီးအဝဲသ့ၣ်လၢတၢ်လဲၤတၢ်က့ၤအပူၤတဘျီလၢ်လၢ်, ကပူၤဖျဲးဒီးတၢ်ကီတၢ်ခဲတၢ်တြီမၤတံာ်တာ်, ကပူၤဖျဲးဒီးသိလ့ၣ်အတၢ်ဟးဂူာ်ဟးဂီၤသ့ၣ်တဖၣ်ကလုာ်ကလုာ်နီၢ်န့ၣ် ဆိၣ်ဂ့ၤဒီးမၤစၢၤစ့ၢ်ကီးပသိလ့ၣ်အံၤစ့ၢ်ကီးတက့ၢ်. ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီး ပှၤဘၣ်ဆူးဘၣ်ဆါသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး လီၤဆီဒၣ်တၢ်ပ ဒရၣ်မုၣ်စၢ်နီၢ်ကစၢ်ဒၣ်ဝဲ အဝဲဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါယံာ်တ့ၢ်မးလံ. အဃိပၢ်ဧၢ, ပထုကဖၣ်ဆၢဂ့ၤဆၢဝါလၢအဂီၢ်လီၤ. နကဆိၣ်ဂ့ၤဒီးမၤစၢၤဘၣ်အီၤ, ဒီးတကးဒံးဘၣ်ကသံၣ်ခးဖီၣ်လၢသူဝဲဆၢဝဲတမံၤလၢ်လၢ် ကမ့ၢ်တၢ်ဟဲခီဖျိအသးလၢကစၢ်အိၣ်နီၢ်နီၢ်, ဒီးကဘၣ်လိာ်ဖိးလိာ်က့ၤဒီးတၢ်ဆူးတၢ်ဆါ ဒီးကအိၣ်ဆူၣ်အိၣ်ချ့ထီၣ်ဝဲအဂီၢ်န့ၣ် ပၢ်ဧၢ, ပလိၣ်ဘၣ်စ့ၢ်ကီးနဆိၣ်ဂ့ၤဒီးမၤစၢၤစ့ၢ်ကီးတက့ၢ်. ဆိၣ်ဂ့ၤဘၣ်စ့ၢ်ကီးပှၤဘၣ်ဆူးဘၣ်ဆါလၢတၢ်ဆါဟံၣ်တၢ်ဆါဒၢးမ့ၢ်ဂ့ၤ, လၢဟံၣ်လၢဃီမ့ၢ်ဂ့ၤ, ဒီးလၢဒူသဝီတၢ်လီၢ်အပူၤအတီၢ်ပူၤမ့ၢ်ဂ့ၤ, ပၢ်ဧၢ, နကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးနဖိသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး, တနီၤဒုးတၢ်ဆူးတၢ်ဆါကဘီဝဲ တနီၤန့ၣ်အနးကအိၣ်ဝဲစ့ၢ်ကီးန့ၣ်လီၤ. အဃိကစၢ်ဧၢ, ပလိၣ်ဘၣ်နၤနီၢ်လီၤ. နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးအီၤ, ကသံၣ်ခးဖီၣ်လၢဆိးကါအံၤတမံၤလၢ်လၢ် ကမ့ၢ်တၢ်ဟဲခီဖျိအသးလၢကစၢ်အစိကမီၤ, ဒီးကဘၣ်လိာ်ဖိးလိာ်က့ၤဒီး သွံၣ်ထံဖံးညၣ်ကလံၤသီၣ်ဂီၤဒီးတၢ်ဆူးတၢ်ဆါတမံၤလၢ်အဂီၢ်န့ၣ်, ဆိၣ်ဂ့ၤဒီးမၤစၢၤစ့ၢ်ကီးတက့ၢ်. ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဖိဒုၣ်မၤစိဝါနီၢ်ကစၢ်ဒၣ်ဝဲလၢတၢ်ဟဲက့ၤအိၣ် ပဟၢဟဲက့ၤဟးတဘျီညါအံၤစ့ၢ်ကီး, ဒ်ဟဲက့ၤအိၣ်ကီးဒီပုၢ်ဒီဝဲၢ်သ့ၣ်တဖၣ်တဂၤကိးဒံနီၢ်ဂၤဒဲးအပူၤစ့ၢ်ကီး, တၢ်ဟဲက့ၤတုၤ ဟဲက့ၤတုၤဘၣ်ဂ့ၤဂ့ၤဘၣ်ဘၣ်တုၤမ့ၢ်ကက့ၤကဒါခံန့ၣ်ဒီး, က့ၤတုၤဘၣ်ဂ့ၤဂ့ၤဘၣ်ဘၣ် ကပူၤဖျဲးဒီးတၢ်ကီတၢ်ခဲတၢ်တြီမၤတံာ်တာ်, ကပူၤဖျဲးဒီးပှၤတီတဘျီတၢ်ကူၣ်အၢကူၣ်သီသ့ၣ်တဖၣ်ကလုာ်ကလုာ်နီၢ်ဂီၢ်န့ၣ် ဆိၣ်ဂ့ၤဒီးမၤစၢၤစ့ၢ်ကီးတက့ၢ်. ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးပဝဲခရံာ်ဖိလံၤပျဲၢ်ဘီၣ်တဂၤဒီးကိးဒံနီၢ်ဂၤဒဲး, ပကအိၣ်မူကဲထီၣ်ဘၣ်ဒိဂ့ၤတဲာ်ဘၣ် ဒိၣ်ထီၣ်ထီလၢခိၣ်ဃၢၤသ့ၣ်တဖၣ်အမဲာ်ညါနီၢ်နီၢ်အဂီၢ်န့ၣ် ဆိၣ်ဂ့ၤဒီးမၤစၢၤစ့ၢ်ကီးပှၤတက့ၢ်. ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးပှၤကလုာ်ပှၤကညီသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး, ကသ့မ့ၢ်ပှၤသ့ၣ်တဖၣ်လၢပာ်ဒိၣ်နၤအဲၣ်နၤပျံၤနၤ, သုတမ့ၢ်ပှၤသ့ၣ်တဖၣ်လီၤနးလီၤန့ၢ်အစုကဝဲၤဒီး တြီဆၢတၢ်တဂ့ၤမ့ၢ်တခီ ကပာ်ဒိၣ်နၤလၢအတၢ်ဖံးတၢ်မၤအပူၤ လၢအတၢ်အိၣ်မူပူၤနီၢ်နီၢ်အဂီၢ်န့ၣ် ဆိၣ်ဂ့ၤဒီးမၤစၢၤစ့ၢ်ကီးတက့ၢ်. ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးပဝဲပှၤကညီတကလုာ်အံၤစ့ၢ်ကီး ပအိၣ်သရၣ်လီၤလၢပသးလၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ခိၣ်ပၢ်ဧၢ, ပဝဲတဂၤဒီးတဂၤ ပသုထံၣ်ထံၣ်စံးလိာ်ပသးတဂ့ၤ. မ့မ့ၢ်တခီ ပကအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်နၢ်ပၢၢ်လိာ်သးနီၢ်နီၢ်အဂီၢ်န့ၣ် ဆိၣ်ဂ့ၤဒီးမၤစၢၤစ့ၢ်ကီးပှၤတက့ၢ်. ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးနဖိလၢတၢ်ဖီၣ်ဃာ်စၢဃာ်အလီၢ်မ့ၢ်ဂ့ၤ, ဒီးမုၣ်ကမဲခွါကမဲ ပှၤအီၣ်တကူအီတလၢသ့ၣ်တဖၣ်မ့ၢ်ဂ့ၤ, ဒီးပှၤလၢလိၣ်ဘၣ်တၢ်မၤစၢၤသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. တနီၤအိၣ်ဟံၣ်တအိၣ်ဃီတအိၣ်ဝဲဒၣ်စ့ၢ်ကီးန့ၣ်လီၤ. တနီၤဘၣ်ဟးဃုအီၣ်တၢ်လၢကျဲခိၣ်ကျဲဃၢၤအိၣ်ဝဲဒၣ်န့ၣ်လီၤ. အဃိပၢ်ဧၢ, နမ့ၢ်ပၢ်တဂၤလၢအမၤမုာ်တၢ်သ့န့ၣ်လီၤ. အဃိ နဆိၣ်ဂ့ၤဘၣ်စ့ၢ်ကီးနဖိသ့ၣ်တဖၣ်တဂၤဒီးကိးဒ်နီၢ်ဂၤဒဲး အတၢ်လိၣ်တမံၤဒီးကိးမံၤဒဲး နကမၤမုာ်ထီၣ်က့ၤဘၣ်န့ၢ်အီၤဒီး နကမၤလၢမၤပှဲၤန့ၢ်ဘၣ်အဂီၢ် ဆိၣ်ဂ့ၤဒီးမၤစၢၤစ့ၢ်ကီးတက့ၢ်. ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးပဝ့ၢ်မုၢ်တဖျၢၣ်အံၤအပူၤစ့ၢ်ကီး ပဝဲလၢပတၢ်ဟဲသုးလီၢ်သုးကျဲအံၤစ့ၢ်ကီး သ့ၣ်ညါဘၣ်ပဝဲန့ၣ်လီၤ. ပတၢ်အိၣ်ဖှိၣ်သ့ၣ်တဖၣ်စ့ၢ်ကီး အဝဲသ့ၣ်တူၢ်လိာ်မုာ်ပှၤ ဟ့ၣ်ခီဟ့ၣ်နီၤပှၤ တၢ်ကလုာ်ကလုာ်လၢတၢ်အီၣ်တၢ်အီမ့ၢ်ဂ့ၤ လၢတၢ်ကူတၢ်သိးဒီးတၢ်အိၣ်တၢ်ဆိးမ့ၢ်ဂ့ၤ ပသ့ၣ်ညါလၢအဝဲသ့ၣ်ပာ်အဲၣ်ပှၤတူၢ်လိာ်မုာ်ပှၤပှဲၤဒီးတၢ်သူၣ်ခုသးခုတၢ်သူၣ်မံသးမုာ်လၢပှဲၤအဃိ ပၢ်ဧၢ, ပစံးဘျုးက့ၤနၤဒိၣ်မးန့ၣ်လီၤ. ဒီးတကးဒံးဘၣ်လၢအဝဲသ့ၣ်အတၢ်အိၣ်မူပူၤ တၢ်လုၢ်အီၣ်နီၢ်ခိသးသမူအပူၤ ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါနီၢ်နီၢ်အဂီၢ်န့ၣ် ဆိၣ်ဂ့ၤဒီးမၤစၢၤစ့ၢ်ကီးတက့ၢ်. ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီး ပမိၢ်ခရံာ်တၢ်အိၣ်ဖှိၣ်တဖုအံၤစ့ၢ်ကီး လီၤဆီဒၣ်တၢ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိ တဒူၣ်ဒီးကိးဒူၣ်ဒဲး တဂၤဒီးကိးဒ်နီၢ်ဂၤဒဲး တနီၤတၢ်ဖံးတၢ်မၤ ကအိၣ်ဝဲတဂၤတမံၤတဂၤတမံၤစ့ၢ်ကီးန့ၣ်လီၤ. တနီၤလၢဆၠီၣ်ကရၢတၢ်ဖံးတၢ်မၤ ဒီးတနီၤလၢခုခိၣ်ပှၢ်လၢ်ကျါလၢကသ့ၣ်ကဆီကျါ, တနီၤလၢထံခိၣ်နိကျါ, တနီၤလၢ ပဒိၣ်အတၢ်ဖံးတၢ်မၤ, တၢ်ဖံးတၢ်မၤအကလုာ်ကလုာ်အဖီခိၣ်အိၣ်ဝဲစ့ၢ်ကီး တဂၤတမံၤတဂၤတမံၤစ့ၢ်ကီးန့ၣ်လီၤ. အဃိပၢ်ဧၢ, လၢတၢ်လုၢ်အီၣ်နီၢ်ခိသးသမူအပူၤအံၤစ့ၢ်ကီး ကပူၤဖျဲးဒီးတၢ်ကီတၢ်ခဲတၢ်တီမၤတံာ်တာ်, ကပူၤဖျဲးဒီးပှၤတီတလိၤတၢ်ကူၣ်အၢကူၣ်သီသ့ၣ်တဖၣ်အကလုာ်ကလုာ်နီၢ်ဂီၢ်ဆိၣ်ဂ့ၤဒီးမၤစၢၤစ့ၢ်ကီးတက့ၢ်. ဒီးလၢအတၢ်ဖံးတၢ်မၤအပူၤ တၢ်တိာ်တၢ်မုၢ်လၢ် လိၣ်ဘၣ်စ့ၢ်ကီးကစၢ်မၤလၢမၤပှဲၤန့ၢ်ဘၣ်အီၤ ဆိၣ်ဂ့ၤဒီးမၤစၢၤစ့ၢ်ကီးတက့ၢ်. ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီး မုၢ်တနံၤအံၤ ပဝဲလၢနဖိသ့ၣ်တဖၣ် ပဟဲပာ်ဖှိၣ်ထီၣ်ပသးလၢနတၢ်လံၣ်စီဆှံအသးကံၢ်ပူၤအံၤစ့ၢ်ကီးန့ၣ်ဒီး ပတၢ်လိၣ်ကအိၣ်စ့ၢ်ကီးတဂၤတမံၤတဂၤတမံၤန့ၣ်လီၤ. ပၢ်ဧၢ, နမ့ၢ်ပၢ်တဂၤလၢလီၤထီၣ်တုၤတကွၢ်ဖျါခဲလၢာ်လီၤ. ပယၢၤထီၣ်အီၤမ့ၢ်တလၢာ်ဘၣ်ဆၣ်သနာ်က့ နမၤလၢမၤပှဲၤန့ၢ်ပှၤသ့ဝဲဒၣ်န့ၣ်လီၤ. အဃိပၢ်ဧၢ, နကမၤလၢမၤပှဲၤန့ၢ်ပတၢ်ဃ့ထုကဖၣ်လၢဟးဒီးဆၢကတီၢ်ဒီးနၤခဲအံၤန့ၣ် ဆိၣ်ဂ့ၤဒီးမၤစၢၤစ့ၢ်ကီးပှၤတက့ၢ်. ပတၢ်ဂ့ၢ်တအိၣ်ဒီးပှၤဘၣ်. မ့ၢ်တခီပအိၣ်ထဲပတၢ်ဒိးထူၣ်တဒဲးဘၣ်လၢပမၤကဘၣ်နၤန့ၣ် တကတီၢ်ဘၣ်တကတီၢ်စ့ၢ်ကီးန့ၣ်လီၤ. ဘ့ၣ်ကွံာ်အီၤကွံာ် နီၣ်ထီၣ်ကွံာ်အီၤထီၣ်ကွံာ် ဒီးသုးစီဆှံကွံာ်ဘၣ်န့ၢ်ပှၤဒ်မုၢ်နံၤဒီးမုၢ်ထီၣ်စီဆှံဝဲအသိး ဆိၣ်ဂ့ၤဒီးမၤစၢၤစ့ၢ်ကီးပှၤတက့ၢ်. ပတၢ်ဂ့ၢ်တအိၣ်ဒီးပှၤဘၣ်. ထဲလၢပှၤခရံာ်မံၤပဃ့တၢ်လၢနၤ ပစံးဘျုးက့ၤနၤဒိၣ်မးန့ၣ်လီၤ. တၢ်အဲၣ်ပသးဘိစီဆှံယွၤပပၢ်လၢမူခိၣ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၢ်ပှၤကညီ ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးစီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤပှၤ, ခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိပအိၣ်လၢခရံာ်အပူၤ ဒီးဒိးပၢဒိးဆှၢပသးလၢကစၢ်, ဒီးကစၢ်ကပၢတၢ်လၢပပူၤခီဖျိကလုၢ်ကထါ ဘူးကတၢၢ်တဟါညါလၢပနၢ်ဟူဘၣ်, ကမ့ၢ် be a blessing people for others, ပှၤလၢအကဲထီၣ်တၢ်ဆိၣ်ဂ့ၤလၢပှၤလၢအဘၣ်ထွဲဒီးပှၤခဲလၢာ်ဒ်စီၤအၤဘြၤဟၣ်အသိး, ဃုာ်ဒီးပှၤလၢအဟံးန့ၢ်မူဒါတီခိၣ်ရိၣ်မဲဒီးဆှၢပှၤလၢကစၢ်ဘီမုၢ်ကစၢ် တၢ်ဘူၣ်တၢ်ဘါတဘျီအံၤ, ဃုာ်ဒီးယွၤပှၤမုၣ်လၢမၤသကိးတၢ်, ပမၤစိဒီးဒူၣ်ဖိထၢဖိလၢသးဝံၣ်စုဒီးပြၢ, ပတၢ်မုၣ်လၢမၤတ့ၢ်ပှၤဃုာ်ဒီး ပှၤလၢဘူၣ်သကိးဘါသကိးတၢ်လၢသရိာ်စိမိပူၤ, ဃုာ်ဒီးဒူၣ်ဖိထၢဖိလၢအိၣ်လၢ Zoom meeting ပူၤ, တနီၤလၢ YouTube, တနီၤလၢ Facebook live stream ကိးဒ်နီၢ်ဂၤဒဲးဒီးပှၤလၢမၤသကိးတၢ်ခဲလၢာ်အလိၤ, ဒီးပှၤလၢနုာ်လီၤတၢ်ထုကဖၣ်ထးသဝဲ, ဃုာ်ဒီးပှၤဘၣ်ဆူးဘၣ်ဆါ, ပှၤလၢဘၣ်ဒီးတၢ်စၢဃာ်ကလုာ်ကလုာ်ဒ့ၣ်ကိၢ်ကမၣ်ကိးဒ်နီၢ်ဂၤဒဲးအလိၤ, ပဒူၣ်ဖိထၢဖိလၢအိၣ်လၢကစၢ်ခီၣ်ထံးမဲာ်ညါ ကိးဒံနီၢ်ဂၤဒဲးလိၤအံၤ, တၢ်အိၣ်မူလၢပၢၢ်ဒံးထံကလ့ၤဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဂၤဒဲး တုၤလၢတီန့ၣ်တက့ၢ်. တၢ်ဘျုးဒိၣ်မး, ပနုာ်လီၤန့ၣ်ဒီး တၢ်ဘျုးဒိၣ်မး, ဒီးပ line တန့ၢ်နီတစဲးဧါ, ယထၢနုာ်ယကၢ်လၢ router ကွၢ်မးန့ၣ် အဝဲတမၤတၢ်ဘၣ်. ယလဲၤယအီလီၤတန့ၢ်တန့ၢ်တန့ၢ်ဒဲး, န့ၢ်လဲၣ်န့ၢ်အီၤ, ပှၤဃံဘါထုကဖၣ်တၢ်ဘၣ်မၤလၢ YouTube မ့ၢ်မ့ၢ်ဒ်အန့ၣ်, လၢန့ၢ်ဒၣ်လၢ phone လီၤစိၤဒီး, အန့ၣ်န့ၣ် Zoom တခါဒုန့ၣ် အခဲအံၤ ပမ့ၢ်မၤ live လၢ phone လၢပမၤသ့စိၤဒီး, န့ၣ် ကိညၣ်ကိညၣ်က့ၤတစဲး, ဘၣ်ဆၣ်ဒီး ပကတဲလဲၣ်, ယဘၣ် ယကကွၢ်က့ၤအဂီၢ်ဒီး ယဃုမၤတဘူၣ်အီၤ, ယ phone န့ၣ် တၢ်ကိၢ်တစဲးစိၤဒီးလံ, ယတၢ်ပ့ၤနီၣ်အီၣ်ဒီး aircon လီၤလံ, phone ကိၢ်သွါပသ့အီၤ ဘၣ်ဆၣ်ယ record အတၢ်ကစီၣ်အစီဒီး, အဂၤဘၣ်မၤဒ်လဲၣ် မၤမၤတဘၣ်လဲၣ်. အ့ဘၣ်, line ဆဲန့ၣ်, တဲတဂၤမၤဒ်လဲၣ်တဘၣ်. ယပာ်သးဒ်အဝဲဟါခီန့ၣ် အဝဲ အဲၣ်ဒိးဟါမၢ်အီၤ, အဲၣ်ဒိးဟါမၢ်, အဝဲဘၣ် line ဂ့ၤဂ့ၤတန့ၢ်ကွၢ်, တန့ၢ်တလိၤလိၤ တန့ၢ်တလိၤလိၤ ကနုာ်တလိၤလိၤ တနုာ်တလိၤလိၤ မၤဝဲဒၣ်ဒ်န့ၣ်. ယကွၢ် ယကွၢ်အခဲအံၤဒီးမး, ယအိၣ်ယဲန့ၣ်န့ၣ် ယကွၢ်မ့ၢ်န့ၢ်ဧါ န့ၢ်ဧါ န့ၢ်ဧါ မ့ၢ်န့ၢ်တၢ်က့ၤမၤတဘျီဃီမး, မၤတကွၢ်, မၤတန့ၢ်, မၤတကွၢ်တၢ်လၢယဂီၢ်နီတစဲး. တဲလီၤတၢ်ဒ်န့ၣ်, Wi-Fi မး ယလဲၤအီၣ်ဒီးပ့ၤ အီၣ်ဒီးပ့ၤတဘျီခံဘျီ, တၢ်ပ Wi-Fi န့ၣ်ခါမး အဝဲန့ၣ်, မ့ၢ် အန့ၣ်မး, ဟးဂီၤဘၣ် ဟးဂီၤန့ၣ် ပသ့ၣ်ညါ ပတုၤတနံၤန့ၣ် ပသ့ၣ်ညါအံၤ, အတၢ်မ့ၢ်တၢ်န့ၢ်က့ၤမး, Wi-Fi ဘၣ်ဖျဲးတီလိာ်တၢ်မၤမၤန့ၣ် အဟဲဖျါထီၣ်မး, လၢနဃ့ကညး, ဝံၤမးနဃ့ကညးဝဲလံအီၤန့ၣ်, ဝံၤ တၢ်ဘျုးလီၤ, တၢ်ဘျုးလီၤ, တၢ်ဘျုးဖးဒိၣ်တံၢ် တၢ်ဘျုး ခဲကမး ယက upload က့ၤတၢ်ကစီၣ်လီၤ, အခဲဒုး upload တန့ၢ်ဒံးကဘၣ်. တၢ်ဘျုးကိးဂၤဒဲးန့ၣ်လီၤ, တဟါအံၤဒုးပဘါယွၤဒ်အံၤလီၤ. Where's my Zoom?